FS Karen History YouTube channel. ပှၤလဲၤဃ့စုလီၢ်ခီၣ်ခိၣ်လၢပျၢၤပူၤ. ကဲ, နနီၤ တချုးလၢပလဲၤလၢတၢ်တဲဒံးဘၣ်န့ၣ်နီၤ အဲၣ်ဒိးတဲနၢ်ပၢၢ်ကဒီးတစဲးဖိနနီၤ ဘၣ်ဃးလၢမုၢ်အဖါတံၢ်သ့ၣ် ပှၤကနၣ်တၢ်ဖိကိးဒံနီၢ်ဂၤဒဲး, ဘၣ်ဃးကဒီးလၢ ပှၤကလဲၤလၢပျၢၤပူၤန့ၣ်နီၤ အကဘၣ်လဲၤဆဲးကျိးဒီးပှၤဝံပှၤကလၤ အဃိတၢ်တဲတဖျၢၣ်န့ၣ်နီၤ တချုးလၢသုကနၣ်ဒံးဘၣ်န့ၣ် သုမ့ၢ်ကနၣ်နါကါဒံးဘၣ်ဒီး သုကတူၢ်ဘၣ်ဒုးမုာ်ဒိၣ်တစဲး, ဘၣ်ဆၣ်သနာ်က့ တၢ်တဲဖိတဖျၢၣ်န့ၣ်နီၤ တမ့ၢ်လၢပမၢလၢသုနာ်အီၤန့ၢ်ဆူၣ်ဘၣ်, အဝဲဒၣ်သုကနၣ်ဒီးပဲာ်ထံနီၤဖး, ပဲာ်ထံနီၤဖးမ့ၢ်တမုာ် သုကနၣ်မုာ်နၢ်ယဲန့ၣ်ကဲလံနနီၤ အဃိန့ၣ်ဒီး တမံၤမံၤတမံၤမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနနီၤ. တၢ်နနီၤ ပှၤတဲဝဲဒၣ်လၢညါတဘျီနီၤ အဝဲဒၣ်ပှၤထူးပှၤတီၤအိၣ်ဝဲဒၣ်တဂၤနနီၤ ပှၤပှၤထူးပှၤတီၤတဂၤန့ၣ် အမါဒ်တအိၣ်လၢၤဘၣ်နီၤ အိၣ်လီၤတဲာ်က့ၤဒီးဖိခွါတဂၤ ပှၤပှၤထူးပှၤတီၤန့ၣ် ပှၤဘၣ်ကတဲမးကျိၣ်အါစ့အါနီၤ ထူးတီၤတထူးတီၤန့ၣ် တၢ်တဲဘၣ်ဃးလၢစ့ပူၤကွဲၤပူၤ ဘၣ်ဃးလၢဟီၣ်ခိၣ်လီၢ်သ့ၣ်မ့ၢ်ဂ့ၤ တၢ်ထူးတၢ်တီၤသ့ၣ်မ့ၢ်ဂ့ၤ ပှၤဟီၣ်ခိၣ်လီၢ်န့ၣ် အိၣ်လၢအဘ့ၣ်လၢကယၤ ကယၤကယၤနနီၤ. အဃိန့ၣ် တၢ်တဲဒၣ်ပှၤထူးပှၤတီၤတဂၤန့ၣ်နီၤ တုၤဒၣ်လဲာ်မ့ၢ်ကဲထီၣ်ပှၤအဝဲကဲဒိၣ်ကဲထီနာ်က့သ့ၣ် တပာ်ဒိၣ်သူၣ်ပာ်ဒိၣ်သးဘၣ်နီၤ စးထီၣ်လၢအနီၢ်ဆံးခါညါဘီၣ်လံၤလံၤ စးထီၣ်လၢမၤကျၢထီၣ်တၢ်န့ၣ် တၢ်တဲဝဲဒၣ် ပှၤမၤဘူၣ်တၢ်မးမးနနီၤ လဲၤလၢသီခါပျၢ်န့ၣ်နီၤ လဲၤမၤဘူၣ်လဲၤမၤဘါယ့ၤနီၤ တ့ထီၣ်ပျၢ်န့ၣ်သီခါတြီယ့ၤ တကးဒီးမၤဘူၣ်မၤဘါ အဃိန့ၣ်ဒီး မၢဝဲအဖိခွါတဂၤန့ၣ်က့ အဖိခွါန့ၣ်ဖဲန့ၣ်အခါန့ၣ် ပှၤပကတဲမးဒီး ခဲန့ၣ်အခါကအိၣ်ဒၣ် 6 နံၣ် 7 နံၣ်ဧါနနီၤ ခဲန့ၣ်အခါန့ၣ် အိၣ်လၢဖိခွါခံဂၤနီၤ တယံာ်တမီၢ်န့ၣ် အဝဲကွၢ်ဖိကဒီးန့ၣ် ပှၤပိာ်မုၣ်ဖိတဂၤဒီးက့နီၤ ကွၢ်ဖိဒၣ်ဖိမုၣ်တဂၤ ဖိမုၣ်တဂၤတၢ်ပိာ်မုၣ်ဒီးနီၤဒ်န့ၣ် တၢ်ညါပှၢ်န့ၣ် အဖိခွါအိၣ် 1 နံၣ်ဧါ 2 နံၣ်ဧါနနီၤ ကွၢ်လၢဖိမုၣ်လီၤ အဲၣ်ဝဲဂ့ၤမး အဲၣ်ဝဲဒ်သိးအကစၢ်ဒ်အကစၢ်ဖိလီၤ. အဃိန့ၣ် ကွၢ်လုၢ်ဒိၣ်တၢ်တနံၤဘၣ်တနံၤ တစဲးဘၣ်တစဲးနနီၤ တုၤလၢမၤလိမၤဒိးတၢ်သ့တဘျီဒီး မၢဝဲအဖိခွါန့ၣ် လဲၤမၤလိလံာ် လဲၤမၤလိလဲၢ် မၤလိဝဲတၢ်ကူၣ်ဘၣ်ကူၣ်သ့နနီၤ မ့မ့ၢ်လၢအဖိမုၣ်တဂၤဒီး ကမၤလဲၤမၢဝဲဒၣ်တၢ်လဲၤမၤလိလံာ် လဲၤမၤလိလဲၢ်က့ ဘၣ်ဆၣ်သနာ်က့န့ၣ် တၢ်ပိာ်မုၣ်န့ၣ် ဒွးဒၣ်လၢ သးအိၣ်ဒၣ်လၢသးကဲဒၣ်ပှၤဖိၣ်ဃဲဆၢခိၣ်လီၤ ပှၤမၤတသ့အီၣ်တသ့ဘၣ်နီၤ ပအိၣ်ဒီးဝဲဒၣ် သးပၢ်တဂၤဒီး ကွၢ်လုၢ်ဖိဂ့ၤသးတဂၤဒီး သးတမၤလိဘၣ်လံာ် သးတမၤလိလဲၢ်ဘၣ် ဘၣ်ဆၣ်သနာ်က့န့ၣ် သးမ့ၢ်အံးထွဲကွၢ်ထွဲဘၣ်တထံၣ်န့ၣ် သးသးမုာ်လီၤနီၤ. တဲဝဲဒၣ်န့ၣ် ပၢ်ဧၢ တဲဝဲဒၣ် သးဝဲဒၣ်တလိၣ်မၤလိလံာ်မၤလိလဲၢ်ဘၣ် တဲဝဲ သးကအိၣ်လၢဟံၣ်ပူၤဃီပူၤ သးကမၤစၢၤနၤ စုတ့ၤခီၣ်ထံး တသ့ဖဲအသ့တလိၣ်ကိၢ်ဘၣ် တၢ်တဲအီၤ. မ့မ့ၢ်ဒၣ်ယၤ ဖိမုၣ်နီၤ တၢ်တဲ မ့ၢ်တၢ်တဲအီၤ ပၢ် တလိၣ်ကိၢ်န့ၢ်သးဂီၢ်တဂ့ၤ တၢ်တဲအီၤ. န့ၣ် အပၢ်နာ်က့သ့ၣ်ဘၣ်ဃးလၢ တၢ်တဲတၢ်ဃီၤကျိာ်န့ၣ် ပှၤဖးလဲၢ်တကျိာ်န့ၣ်နနီၤ မ့ၢ်န့ၢ်ကျိၣ်န့ၢ်စ့န့ၣ် တၢ်တဲအါတက့ၢ်လၢလဲၤမၤဘူၣ်လဲၤမၤဘါလီၤ. မ့ၢ်လဲၤမၤဘူၣ်လဲၤမၤဘါန့ၣ် လဲၤကွဲဃုာ်ဒီးအဖိမုၣ်ဖိခွါခံဂၤန့ၣ် မ့မ့ၢ်လၢအဖိခွါန့ၣ် တၢ်တဲဝဲဒၣ်ဘၣ်ဃးလၢတၢ်မၤဘူၣ်မၤတီၢ်တကပၤနၤဒ်န့ၣ် အသးတဝဲဒိၣ်ဒိၣ်ဘၣ် သးဆွဲလၢ်လၢ ဘၣ်ဃးလၢမၤလိလံာ်မၤလိလဲၢ် ဘၣ်ဃးတၢ်ကူၣ်ဘၣ်ကူၣ်သ့တကပၤဒီး မၤလိဝဲတုၤလီၤတီၤလီၤယီၤ ဒွးဒၣ်လၢပှၤကညီတဂၤလၢ်လၢ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ခါဆူမဲာ်ညါန့ၣ် ကမၤညီအီၣ်ညီဘၣ်တၢ် ခံမံၤတမံၤန့ၣ် ခိၣ်နူာ်ကအိၣ် မ့ၢ်မၤတၢ်ဖံးတၢ်မၤတၢ်ရဲၣ်တၢ်ကျဲၤတမံၤမံၤန့ၣ် ကလၢထီၣ်ပှဲၤထီၣ်န့ၢ်အခဲလၢာ်. အဃိန့ၣ် ဘၣ်ဃးလၢတၢ်ဘူၣ်တၢ်ဘါဒီး ပှၤအဝၢ်တနၢ်ဒီးတအိၣ်ဒိၣ်ဒိၣ်ဘၣ်နီၤ. မ့ၢ်အပၢ်န့ၣ်တၢ်တဲအီၤ ဖိခွါဧၢ, တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် ပအိၣ်မူဒံးအခါ ပမၤသ့ဂ့ၤ ပမၤတသ့ဘၣ်တဂ့ၤ, ပကဲဒိၣ်ဂ့ၤ ပနီၢ်ဖှီၣ်နီၢ်ယာ်နာ်က့သ့ၣ်ဂ့ၤန့ၣ် ပကြၢးမၤဘူၣ်မၤဘါ တုၤလၢပမၤဘူၣ်မၤဘါမ့ၢ်ဝံၤဒီး တၢ်ဘူၣ်လၢပမ့ၢ်သံသ့ၣ်တဖၣ်ဒီးကက့ၤပျးထီၣ်ပခံဘၣ်တဲ. တမ့ၢ်ဘၣ် ပၢ်တဝဲသးတနာ်ဘၣ် တၢ်လၢပှၤကညီပှၤဟီၣ်ခိၣ်ဖိအံၤ ပှၤသံန့ၣ် ပှၤကဲထီၣ်ဟီၣ်ခိၣ်ခဲလၢာ်လီၤ. ပှၤသံန့ၣ် ပှၤက့ၤလၢန့ၣ် တအိၣ်နီတဘၣ်. ပှၤကညီဟးတဲမုာ်နၢ် ဟးတဲလီၤပျံၤပှၤဖိဒံဖိသၣ်တၢ်လီၢ်တဝဲဒၣ်. ပှၢ်နၤပၢ်ဒုးသိၣ်သီလဲၤလိၤ တၢ်မၢတကနၣ်ဘၣ် တပာ်သူၣ်ပာ်သးနီတမံၤက့ဘၣ်နီၤ. တဘျီဒုးအိၣ်ဒီးတနံၤဘၣ်တနံၤ တသီဘၣ်တသီနၤတုၤလၢအဝဲသ့ၣ်သ့ၣ် ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤန့ၣ် ပှၤဒိၣ်တုာ်ခိၣ်ပှဲၤနၤနီၤ. ပှၢ်တၢ်တဘျီန့ၣ် တၢ်တဲဝဲဒၣ် ပှၤထူးပှၤတီၤတဂၤန့ၣ်နီၤ တဘျီညါဒုးဆိးက့ဖးဒိၣ်နၤဧၢနီၤ. ဆိးက့ဖးဒိၣ်န့ၣ် အဖိမုၣ်န့ၣ် အံးထွဲကွၢ်ထွဲလဲၤလိၤနၤနီၤ. မ့ၢ်ဖိခွါဒ်ဖဲထံထံးခီၣ်ထံးတစဲးဖိတမှဲဖိ အါတက့ၢ်လၢမၤလိမၤဒိးတၢ်လၢအယံၤလီၤနၤနီၤ. ပှၢ် ပကတဲမးတၢ်တနံၤန့ၣ် နပၢ်န့ၣ်သ့ၣ်ညါသးလၢကသံလီၤနၤဧၢ, နကတဲတ့ၢ်ပှၤတၢ်ကတိၤမးတချုးဘၣ်နၤနီၤ. ပှၤသတူၢ်ကျါန့ၣ် အပၢ်န့ၣ်သးသမူဟးထီၣ်က့ၤနၤ. တုၤလၢသးသမူဟးထီၣ်က့ၤလီၤန့ၣ် ပှၤဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤန့ၣ် မၤတၢ်တဘၣ်မၤတၢ်တပိၤတၢ်နီတမံၤ တဘျီန့ၣ် မၤဘူၣ်က့ၤဝဲအပၢ်န့ၣ်လီၤ. မၤဘူၣ်မၤဂ့ၤမၤဝါဝံၤလီၤ အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤနီၤ. ပှၤ အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် အပၢ်စုလီၢ်ခီၣ်ခိၣ်န့ၣ် ဟီၣ်ခိၣ်လီၢ်န့ၣ် အိၣ်ထဲလဲၣ်ထဲလဲၣ်ဒီး တသ့ၣ်ညါလီၤတံၢ်ဘၣ်နၤဧၢ. သ့ၣ်ညါဒၣ်လၢဟီၣ်ခိၣ်လီၢ်ဘၣ်ဃးလၢတၢ်ထူးတၢ်တီၤဒီးအိၣ်ဒီဒူၣ်ဒီထၢ, ဖဲတၢ်လီၢ်ဝဲဒီး ပှၤကညီထိၣ်သတြီၤဒီးသးပၢ်တအိၣ်နီတဂၤဘၣ်. တၢ်မ့ၢ်အိၣ်လၢကသ့ၣ်ညါလီၤတံၢ်လီၤဆဲးအဘ့ၣ်ပှဲၤန့ၣ် တၢ်ထူးတၢ်တီၤပှဲၤန့ၣ်ပှဲၤန့ၣ် တသ့ၣ်ညါလီၤတံၢ်ဘၣ်နီၤ. ဘၣ်တနံၤန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခဲန့ၣ် တဲပီၣ်တဲပီၣ်သးလံနၤ. အနီၢ်န့ၣ်တဲအီၤ တၢ်တဲအပုၢ်ဒ့ဧၢ, တမံၤတမံၤဒီး ပာ်စုလီၤခီၣ်ခိၣ်ဒီးအိၣ်တီဒီဒူၣ်, ပဒီပုၢ်ဝဲၢ်ခံဂၤန့ၣ် ပကခွဲးလိာ်သးမ့ၢ်တဂၤပှဲၤသီသီဧါ, မ့ၢ်ပကဘၣ်မၤဒ်လဲၣ်. အခါခါအံၤဒီး ပပၢ်ဒုးခိၣ်လီၤဘၢလံနီၤ, ပကဘၣ်မၤဒ်လဲၣ် တၢ်တဲအပုၢ်ဒ့. ပှၢ်နၤ ပုၢ်ဒ့န့ၣ် ဆိကမိၣ်တၢ်ဃဲၤဃဲၤဃဲၤ, ပှၢ်နၤ ဘၣ်ဃးလၢပာ်စုလီၤခီၣ်ခိၣ်ဒီး အိၣ်တီဒီဒူၣ်ဒီထၢနၤ တမံၤမံၤဝဲန့ၣ် ကဲဆိကမိၣ်စၢၤသ့နၤနီၤတဝဲ. အနီၢ်ဆိကမိၣ်တၢ်ဃဲၤဃဲၤဃဲၤ, အနီၢ်န့ၣ် ဘၣ်ဃးလၢတၢ်အူတၢ်ပီတကပၤနၤန့ၣ် နးဝဲတက့ၢ်လီၤ. ကဲပုၢ်ဒ့တဲဝဲဒၣ်, ပကလဲၤမၢဝဲဒၣ်ဖုသးပှၢ်သရၣ်ဖးဒိၣ်တဂၤန့ၣ်ထံၣ်နီၤ, မၤန့ၢ်ဝဲတၢ်ရဲၣ်တၢ်ကျဲၤ, ဘၣ်နၤပပၢ်ဒုးက့ၤအိၣ်လၢပျုၤကီၢ်လံ. အဃိန့ၣ်ဒီး သးကမၢဖုသးပှၢ်န့ၣ် မၤန့ၢ်နၤဘျီနလဲၤန့ၢ်နကျါ လဲၤသံကွၢ်သံဒီးပၢ်တထံၣ်, ဘၣ်ဃးလၢပၢ်န့ၣ် ကဟ့ၣ်နီၤလီၤပှၤတဂၤထဲလဲၣ်ထဲလဲၣ်, မ့ၢ်နဆိကမိၣ်ဆိကမးကလဲၣ် တၢ်တဲအီၤ. ပှၢ်ပုၢ်ဒ့န့ၣ် ဘၣ်ဃးလၢတၢ်အူတၢ်ပီအကၠိန့ၣ်တကလုာ်န့ၣ် တၢ်တဲဝဲဒၣ် တနာ်ဝဲဒၣ်ဒိၣ်ဒိၣ်ဘၣ်နၤနီၤ. အၢဒီးအုၣ်လီၤလိၤဝဲအုၣ်လီၤဃီဝဲဒၣ်လီၤ. အၢဒီးနီၢ်တဝဲ မ့မ့ၢ်ပလဲၤလၢဖုတၢ်န့ၣ်ဟံၣ်ဒံးဧါ. ပှၢ်တဘျီအဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် ကွဲထီၣ်သးလီၤ လဲၤဝဲလၢဖုတၢ်န့ၣ်ဟံၣ်န့ၣ်နီၤ. အဝဲလဲၤလဲၤလၢတုၤဘ့ၣ်ဖုန့ၣ်ဟံၣ်ခီၣ်ထံးလီၤကိး ဝဲဖု, ဝဲဖု, ဖုကိးဆၢ မၤနီၤလဲၣ်ဖု, မၤနီတမံၤလဲၣ်ဖုတဲ, တၢ်တနံၤညါဆ့ၣ်နီၤအိၣ်ဘှံးအိၣ်သါယံလၢဖုဒၣ်ဒီး ဘၣ်မံၤမံၤအီၤနၤ, ကဲမံၤမံၤဒီး တၢ်ဂ့ၢ်တၢ်ကျိၤမ့ၢ်ဒီး ဟဲထီၣ်တဲသးလၢဟံၣ်ပူၤသု, နယီၤထီၣ်ကိးတဲလၢဟံၣ်ခီၣ်ထံးပ့ၢ်ဝဲလဲၣ်ဖုတဲ, ကဲဟဲထီၣ်ဟဲထီၣ်. ပှၢ်တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် လဲၤထီၣ်ဝဲဟံၣ်ပူၤနၤ, လဲၤထီၣ်ဟံၣ်ပူၤဒီးထံၣ်ဖုသးပှၢ်တၢ်န့ၣ်နၤ, ပှၤကိးသးဃံးဆူၣ်ဒီး ဖးထီနၤ, ဘိၣ်ထီၣ်ဝဲခိၣ်ထီၣ်ဃံးဆူၣ်ဝါဟါကျါ, မ့ၢ်ခါဆူၣ်လီၤညါ ဖုရူဖါရၣ်မဲာ်သၣ်န့ၣ် အိၣ်လၢဟံးယံလီၤ. ဖျါဒ်လီၤဂာ်ဒီးပှၤမၢတဂၤယံလီၤ. ဘၣ်ဆၣ်သနာ်က့လၢအတၢ်စံးတၢ်ကတိၤန့ၣ် ကတိၤတၢ်န့ၣ် ကဖီလီၤဖိဒ်သိးပှၤအဲၣ်ပှၤကွံပှၤညီဒ်သိးပကတဲမးလၢ တၢ်သူၣ်ကညီၤသးကညီၤအိၣ်မးနီၤ ဖုသးပှၢ်တၢ်န့ၣ်. ကဲဖုလံၤဧၢ, ဖုလံၤဧၢ, တဲဝဲဒၣ်မ့ၢ်နသုခံဂၤဒီးဒီပုၢ်ဝဲၢ်ခံဂၤဒီး မ့ၢ်နသုဟဲလၢဖုအိၣ်ဒီး ဖုကဘၣ်မၤစၢၤနသုတၢ်မနုၤအိၣ်လဲၣ်နၤ. ပှၢ်နၤတဘျီဒီး အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် အဝဲတဲပျးဝဲဖုလၢတၢ်ဂ့ၢ်တၢ်ကျိၤဖဲမဆါကီး အဝဲသ့ၣ်ခံဂၤန့ၣ် တပီၣ်တပီၣ်သးတၢ်ဂ့ၢ်တၢ်ကျိၤန့ၣ်နီၤ, ဖုန့ၣ်ကနၣ်ယၢ်ဟီ ယၢ်ဟီယၢ်ဟီနၤ. တဲဝဲကတၢၢ်လီၤဒီး မ့မ့ၢ်လၢအပုၢ်ဒ့ခွါန့ၣ်တဲအီၤဖု, မ့ၢ်နမၤသ့ယၤတၢ်ယဲ မၤသ့နၤဖုတဲ, တမံၤတမံၤဂ့ၤဒီး တၢ်တခါဒီး ဘၣ်မၤလၢလါပှဲၤတနံၤနၤဧၢ. အဃိန့ၣ် လါမ့ၢ်ပှဲၤတနံၤန့ၣ်မး အိၣ်ခိးလီၤပာ်ဖုခိၣ်, တၢ်ဆၢကတီၢ်နၣ်ရံၣ်ဆၢကတီၢ်မ့ၢ်တုၤဒီး ဖုကလဲၤအိၣ်ကၠိနသုအီၤတၢ်တဲအီၤ. အဃိန့ၣ် သုတဘၣ်လိၣ်သွံၣ်ဆံးသးဆံးတဂ့ၤနၤ, ဖုဒုးကကွၢ်ကျဲၤန့ၢ်သု, ကမၤစၢၤနသုဒၣ်ဝဲ တသ့ဖဲသ့န့ၣ်တၢ်တဲအီၤ. ဘၣ်မနုၤဂ့ၤနပၢ်နာ်က့သ့ၣ်ဂ့ၤဒီး ဖဲအိၣ်မူဒံးခါဒီး သးဒိၣ်ဖုန့ၣ်ဒီး ပကတဲမး မၤစၢၤဘၣ်သးနာ်က့သ့ၣ်တဘျုးဘျီညါ. အဃိန့ၣ် နပၢ်န့ၣ်ကဲဒၣ်ပှၤကညီလၢသူၣ်ဂ့ၤသးဝါ, မၤဘူၣ်တၢ်မုာ် အိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤအိၣ် တၢ်တဲဝဲဒၣ်. တဘျီဒီး အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် ဟဲက့ၤဝဲန့ၣ်နီၤ, တၢ်မၤဒုးတၢ်ဆၢကတီၢ်န့ၣ် ကဘၣ်အိၣ်ခိးဝဲဒၣ်တဘျုးသီန့ၣ် လၢလါကပှဲၤအဂီၢ်န့ၣ်, အိၣ်ဒီးဝဲတနံၤဘၣ်တနံၤ, တသီဘၣ်တသီနၤ, ပှၤ ဘၣ်တနံၤန့ၣ် အပုၢ်ဒ့ခွါန့ၣ် လဲၤဝဲဒၣ်လၢ အဝဲဒၣ် အကျိးဖးလဲၢ် ပကတဲမး ဘၣ်ဃးလၢအဝဲသူၣ်ဝဲဒၣ်ဃီၤထူၣ်ကျိးန့ၣ်သ့နီၤ, လဲၤလီၤစၢ်ကွၢ်တၢ်ဃဲဃဲ တၢ်မုၢ်ကိၢ်မ့ၢ်ကဲဒီးကျီဝဲဃီၤသးဘီၣ်ထံန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါလၢဃီၤတခိၣ်ခီၣ်ထံးနၤ, အီၣ်ဝဲဃီၤသးဘီၣ်ထံနီၤ, တ့ၢ်လီၤဝဲခီၣ်ထံးန့ၣ် တၢ်အပျဲၢ်မၤပာ်အိၣ်ဝဲန့ၣ်တဖျၢၣ်ခံဖျၢၣ်ယဲနၤ. ဖဲဝဲဆ့ၣ်နီၤအိၣ်ဘှံးအိၣ်သါဖၢမုၢ်န့ၣ် တၢ်တဲဒၣ်ဘၣ်လၢပှၤဟဲဃ့အီၣ်တၢ်ဖိတဂၤနၤဧၢနၤ, မ့ၢ်ကိးလီၤပယီၤကျိာ်ကဲသဒီစါသ့နၤနီၤ, ပှၤဃ့အီၣ်တၢ်ဖိတဂၤနၤ, ဟဲနၤ စုကပံာ်ခီၣ်ကပၤနၤဧၢနၤ, စုအီၤဒီးပကတဲမးဟဲဒ်ခဲယဲလီၤ, စုတဂ့ၤခီၣ်တဝါဘၣ်, ဟဲမၤကပံာ်ကပၤ ကပံာ်ကပၤနၤဧၢနၤ, ဟဲတဲပှၤ တမ့ၢ်မး တၢ်ဖိဒိၣ်ဖံတဲ, မုၢ်ဂၤတဲ, အအံၤဒီးပှၤမုၢ်ဂၤဒ်လီၤဘှံးလီၤတီၤရၤမးနီၤ, တအီၣ်ဘၣ်တအီဘၣ်တၢ်တဘျုးသီဒီး သူၣ်ကူၣ်သးခုအူရၤမး, မုၢ်ဂၤတဲ, အအံၤဒီးနပျဲအီၣ်သးလၢနဃီၤသးနၢ်တဖျၢၣ်ကသ့ဧါနၤ, ဝဲကွၢ်ဒီး သးကညီၤလံသးကညီၤယဲနၤဧၢနၤ, အၢဒီး မုၢ်ဂၤဒီး မ့ၢ်ဘၣ်သးအီၣ်ဒီးအီသ့တဝဲ, တဆိကမိၣ်ဆိကမးနီတမံၤဘၣ်နီၤ, ဝဲကျီန့ၢ်ဝဲဃီၤသးဘီၣ်ထံဝံၤလီၤပျဲအီၣ်ဝဲမုၢ်ဂၤတဂၤနၤ, မုၢ်ဂၤန့ၣ်အီၣ်ဝဲကြီကြီ ပှၤကိညၢ်လီၤဆံးဘၣ်နီၤ, သးဂံၢ်ဘါဟဲထီၣ်တဆံးဘၣ်, ဖိဒိၣ်, မံၤမံၤန့ၣ်နၤ ပှၤမုၢ်ဂၤန့ၣ်နီၤ သူၣ်ခုသးခုဒီးဝဲဆၢဂ့ၤဆၢဝါဖိဒိၣ်န့ၣ်နီၤ, မၢနကအီၣ်မုာ်အီပှဲၤ, မၢနကတိၢ်နီၣ်နၤတၢ်ဂ့ၤတၢ်ဝါ, ဆၢဂ့ၤဆၢဝါဝဲဖိဒိၣ်တဂၤန့ၣ်နီၤ, ဝံၤလီၤန့ၣ်နမုၢ်ဂၤန့ၣ်ဖျီကဒီးဆူညါနၤနီၤ, အဃိန့ၣ် တၢ်ဆၢကတီၢ်န့ၣ်လဲၤတရံးအသးတနံၤဘၣ်တနံၤ, တသီဘၣ်တသီနၤ, ပှၤတုၤလီၤလၢလါပှဲၤတနံၤလံနၤ, ပှၤလါပှဲၤတနံၤန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ, ပကတဲမးဟံၣ်ဒ်သထ့ဖးဒိၣ်ဝဲ, အပၢ်ဟံၣ်ဒ်ဟံၣ်သ့ၣ်ပၢ်ကီကၠီဘျ့စလ့ဖးဒိၣ်ဖျၢၣ်နၤဧၢ, တဘျီဒ်န့ၣ် ပှၤခိးခီမုၢ်ဟါလီၤတုၤလံနၤ, တထံၣ်ဝဲလၢဖုန့ၣ်ဟဲက့ၤဒံးဘၣ်, ဟဲလၢအဝဲသ့ၣ်သ့ၣ်ခံဂၤန့ၣ်အိၣ်ဒံးဘၣ်နီၤ, ပှၤအဝဲသ့ၣ်ခံဂၤန့ၣ် ခိးမးလၢတၢ်သူၣ်ပိၢ်သးဝါန့ၣ် ခိးခိးအိၣ်ဝဲဒၣ်ခါတဂၤတဖျၢၣ်လီၤ ခိးခိးဘူးထီၣ်လၢ 11 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤလါကပီၤလီၤခွ့ကၠီလီၤ 11 နၣ်ရံၣ်ဘျဲၣ်ဘျဲၣ်လီၤ. တကၠိဖိန့ၣ် ပှၤဟဲလၢယံၤနီၤ ခီၣ်ဖံးဒဲးခီၣ်နၢ်ခံန့ၣ် သၣ်မါဖး ဖး ဖးနီၤ, ဟဲဘူးထီၣ် ဘူးထီၣ်ဘူးထီၣ်တုၤဖဲဟံၣ်ခီၣ်ထံးလီၤန့ၣ်န့ၣ် ဘၣ်လၢဖုသးပှၢ်တဂၤန့ၣ်, ဖုသးပှၢ်ကွၢ်ဝဲဟံၣ်ပူၤဒီး မ့ၣ်အူတကဲၤဖးဆါတကဲၤမ့ၤဒီး ဖိသၣ်ခံဂၤန့ၣ်မံလံဟီနၤ ကိးကၠိဝဲန့ၣ်, ဝဲဖံလံ, ဝဲဖုလံ, ဝဲဒၣ်တၢ်လံၤမုၣ်တၢ်လံၤခွါ ဖုဒဲး နသုမံလီၤဒၣ်အံၤ အိၣ်မးဘှ့ၣ်ဘှ့ၣ်ဘှီၣ်ဘှီၣ်ဒီးဖဲလဲၣ်. တဲကတၢၢ်လီၤဖုသးပှၢ်န့ၣ် လဲၤထီၣ်ဝဲဟံၣ်ပူၤန့ၣ်နီၤ, လဲၤထီၣ်ဝဲဟံၣ်ပူၤန့ၣ်နီၤ ပှၤဟးကွၢ်ဘၣ်ဃးလၢသထ့ဖုပှၢ်ဟံၣ်ပူၤန့ၣ် တၢ်လၢပှၤမၤသ့အီၣ်သ့ဒ်ဟံၣ်ပူၤဒ်ကစဲကစီဧါနီၤ တၢ်ဖိတၢ်လံၤတၢ်လုၢ်ဒိၣ်ပှ့ၤဒိၣ်လဲၤလဲၤလီၤ. ဘၣ်ဃးလၢခယါဒၢသ့ၣ်မံၤတၢ်တမံၤဂ့ၤတမံၤဂ့ၤန့ၣ် ဟံၣ်သ့ၣ်ပၢ်န့ၣ်ဘျ့စလ့ကပီၤမီၢ်နၤနီၤ. တမ့ၢ်လၢဖုသးပှၢ်န့ၣ် တဟဲဘၣ်လၢဟံၣ်တဖျၢၣ်အပူၤဘၣ်ဒုးနီတဘျီဘျီဒ်တမ့ၢ်ဘၣ်, ဟဲဘၣ်တဘျီဘျီညါ ဘၣ်ဆၣ်သနာ်က့ ကွၢ်ဝဲတဘျဲထီၣ်ထီၣ်ဘၣ် အိၣ်တကၠိၢ်အံၤ တၢ်ဃံတၢ်လၤန့ၣ်နီၤ. တဘျီန့ၣ် ဖုန့ၣ်လဲၤပၢစၢၤလၢချၢဃံန့ၣ် ဟးလူၤစၢ်ကွၢ်တၢ်ဖဲဟံၣ်ပူၤန့ၣ် ဃဲ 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 ဃဲနၤ, ဝါ တဖျၢၣ်ဖိဒီး ပှၤအုၣ်တၢ်ကြၢးလၢအထွဲတကပၤန့ၣ်, ပှၤအုၣ်တၢ်ဘၣ်လၢ ပှၤပိာ်ခွါဖိနၤနၤ, ဒီးဖီလီၤဖုဒွဲနဟဲလံအီၤ, ပှၤ ဆိကမိၣ်သးလၢ နတဟဲလၢၤဘၣ်ဒီး တၢ်တဲအီၤဖု အါ ဖုလံၤတဲဝဲ ဖုမ့ၢ်တဲနၤလၢဖုဟဲဒုးဖုဟဲလီၤ တဲဝဲဒၣ် ဖုဝဲဒၣ်ဖုတလံၣ်တလီတၢ်ဘၣ် တၢ်တဲအီၤ တမံၤတမံၤလၢသူၣ်ဆံးသးဆံးဘၣ် ဖုဟဲတုၤလံတဲဝဲဒၣ်. ပှၤတဲသကိးမ့ၢ်တဖျၢၣ်ဖိန့ၣ်လၢ အစ့ၣ်တကပၤန့ၣ် ကြၢးအုၣ်ဒီးဒီးသီတဘ့ၣ်လီၤလံနၤ, ပှၤကွၢ်ဘၣ်လၢအနီတဂၤနၤနၤ ဒီးဖုဧၢ တၢ်တဲအီၤနၤလၢအဂ့ၤဖု နၤလၢအဂ့ၤ တၢ်လံၤမုၣ်တဲဝဲဒၣ်, ပှၤဖုဧၢ မံၤမ့ၢ်မၤစၢၤတထံၣ်နၤဖုတဲဝဲဒၣ် တၢ်မၤလၢအိၣ်တနံၤဒ်ဒ်သးလဲၤတဲကျၢၤနၤဝံၤလံ တဲဝဲအံၤခံဂၤဒီး ပပၢ်တဂၤဒီးခိၣ်လီၤဘၢနၤချ့ စဒံးတဲဝဲဒၣ် တတဲပာ်တၢ်ကတိၤတၢ်နီတမံၤဘၣ်တဲဝဲဒၣ် မ့ၢ်ဒီးလၢတၢ်ထူးတၢ်တီၤစုလီၢ်ခီၣ်ခိၣ်လၢအိၣ်တီၢ်ဒီး ဒီဒူၣ်ဒီထၢဒံး မ့ၢ်ပကဘၣ်နီၤလီၤသးလၢသးပှၢ်မ့ၢ်ကဲလဲၣ်ကဲလဲၣ် ပတယာ်တဘၣ်ဘၣ် တဲဝဲဒၣ်အံၤ ပသူၣ်စိသးစိတမး တၢ်တဲအီၤဖု အဃိန့ၣ် တၢ်ခဲလၢာ်ခဲဆ့ဒ်ပဒိးသဒၢသးလၢနၤလီၤ, မၤစၢၤတထံၣ်ဖုနၤ ဖုန့ၣ်ကျဲၤကျါခိၣ်ဃဲ ဃဲ ဃဲ တၢ်လံၤဖိ သုတလိၣ်သူၣ်ဆံးသးဆံးတဂ့ၤ, ဖုဒုးနၢ်ပၢၢ်သ့ၣ်ညါကစီဒီလီၤ, ဘၣ်မနုၤဃိတၢ်ဖဲနပၢ်တသံဒံးဘၣ်ခါဒီး တတဲပာ်တ့ၢ်နၤတၢ်နီတမံၤဘၣ်, တုၤလၢသံလီၤစုလီၢ်ခီၣ်ခိၣ်အိၣ်တၢ်သ့ၣ်တဖၣ်ဒီး မ့ၢ်နၤဂ့ၤပှၤဂ့ၤဒံးဘၣ်ဒီး တၢ်အါအါဂီၢ်ဂီၢ်ယဲဒုးခိၣ်နူာ်စိးပ့ၤပိာ်နၤဖုလံၤတဲဝဲဒၣ်, ကဲ တမံၤမံၤမ့မ့ၢ်ဒီး ပတတဲယံာ်တဲမီၢ်လၢၤဘၣ်နီၤ, ပတၢ်ဆၢကတီၢ်တအိၣ်လၢၤဘၣ်, အဃိန့ၣ် ကဲ ပကက့ၤနၤလၢခါဖဲဝဲဒၣ် ပကတဲမၤအိၣ်ဒီးဖယါစံၤခိၣ်ခါလီၤဆီဆီန့ၣ်တဖျၢၣ်, ပှၤကဲ အနီၢ်တၢ်မ့ၢ်ဖုပျးသးခံတဲဝဲဒၣ်, တဘျီန့ၣ်ဖုသးပှၢ်န့ၣ် ပျးထီၣ်ဝဲအနီၢ်ခံန့ၣ်နီၤ, မ့မ့ၢ်လၢအပုၢ်ဒ့တခွါန့ၣ်နီၤ တဲဖုန့ၣ်, ဖုဧၢ, ဒ်သိးသးနီၢ်တဲအသိးနီၤတဲဝဲဒၣ်, တၢ်ထူးတၢ်တီၤဒုးအါအါဂီၢ်ဂီၢ်ဒီး ပပဲာ်ထံနီၤဖးလိာ်သးတဘၣ်ဘၣ်တဲဝဲဒၣ်, အဃိန့ၣ် ပဒီပုၢ်ဝဲၢ်ခံဂၤန့ၣ် ကၠီသူဂ့ၤကၠီဝါဂ့ၤနီၤ ပကဘၣ်ဟံးဝဲဒၣ်စုလီၢ်ခီၣ်ခိၣ်န့ၣ် တဂၤပှဲၤသီသီလီၤတဲဝဲဒၣ်, တဲပျးန့ၣ်ကွၢ်ပျးအနီၢ်န့ၣ် ညံးပျးကမူကမူဒ်သိးတၢ်ကူၣ်အၢ လီၤတိၢ်လီၤဆီအိၣ်တကၠိကၠိနၤဧၢ, တဘျီဝဲပျးထီၣ်ကဒီးဖုန့ၣ်ခံန့ၣ်နီၤ, အိၣ်လၢပှၤလီၢ်ခံန့ၣ် ကွၢ်ထွဲဝဲနီၢ်ခံန့ၣ် ဆိကမိၣ်သး မ့ၢ်ဒၣ်နၤတဂၤဒီး နကဲဒၣ်ပှၤကညီလၢပှၤတသ့လံာ်သ့လဲၢ်, ပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်, လီၤဆီဒၣ်တၢ်လၢသးအံၤန့ၣ် ကဲဒၣ်ပှၤသ့လံာ်သ့လဲၢ် ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့, အဃိန့ၣ် သးပၢ်စုလီၢ်ခီၣ်ခိၣ် တၢ်ထူးတၢ်တီၤသ့ၣ်မ့ၢ်ဂ့ၤ, ဟီၣ်ခိၣ်လီၢ်သ့ၣ်မ့ၢ်ဂ့ၤ, တၢ်ခဲလၢာ်ခဲဆ့ဒီး ကဘၣ်ကဲဝဲဒၣ်သးတၢ်ခဲလၢာ်လီၤ. တဘၣ်မးသးတဟ့ၣ်လီၤနၤဘၣ်. ဘၣ်မနုၤဃိလၢအနီၢ်ဆံးခါန့ၣ် တၢ်တဲဝဲဒၣ်အပၢ်န့ၣ် အဲၣ်ဝဲဒၣ်အနီၢ်ဒီးလီၤတိၢ်လီၤဆီယံၤလီၤ. ဘၣ်မနုၤကဲဒၣ်ပှၤနၢ်လိၤ, ပှၤကတဲမးလၢပှၤခုဖံးခုမၤ, အဃိန့ၣ် အပၢ်န့ၣ် အဲၣ်ဒုးအဲၣ်ဒ်သိးသိးလီၤ. တၢ်မၤလၢအဝဲပုၢ်ဒ့ခွါတဂၤန့ၣ် တၢ်ထံၣ်အီၤဒ်န့ၣ် အပၢ်န့ၣ်အဲၣ်နီၢ်န့ၣ် ဒိၣ်တစဲးဖိယဲန့ၣ်ထံၣ်ဧါ. အဃိန့ၣ် ကွၢ်ဝဲနီတမံၤလၢအနီၢ်ဆံးခါလံၤလံၤလံၤ, ခံမံၤတမံၤန့ၣ် ဘၣ်ဃးလၢတၢ်အူတၢ်ပီဒ်သိးတဲမုၢ်ဂၢၢ်အသိးန့ၣ် ဘၣ်ဃးတၢ်ရဲၣ်တၢ်ကျဲၤဝဲန့ၣ် အပုၢ်ဒ့ခွါန့ၣ် တနာ်အီၤဒီဒိၣ်ဘၣ်, တမံၤမံၤလၢကမၤဝံၤတၢ်မံၤ ဆိကမိၣ်ဝဲ. တဘျီဒီးဝဲသ့ၣ်သ့ၣ်သၢဂၤန့ၣ်နီၤ က့ၤလီၤဖဲခါပူၤလီၤ ဖုသးပှၢ်တဲကဲ တၢ်လံၤမုၣ်တၢ်လံၤခွါ, တမံၤတမံၤန့ၣ်နီၤ ပ့ၤတံၢ်က့ၤကြဲးတၢ်တဲအီၤ ကြဲးဖးဒိၣ်တဘ့ၣ် ဘျီခးတံၢ်က့ၤန့ၣ်ခံန့ၣ်နီၤ. ပှၤတဘျီဒီးအနီၢ်န့ၣ် ခးတံၢ်ခံကြီနၤ, ပှၤတကၠိၢ်ဖိန့ၣ်နီၤ ထွံၣ်အိၣ်ယူၤထီၣ်လၢအယံၤန့ၣ် သီၣ်ပၠးလၢဝဲဒၣ်ဒိကအိၣ်လၢမုၢ်နၤဟီန့ၣ်အကလုၢ်န့ၣ် သီၣ်ပၠးန့ၣ်ဒီး ပှၤကလံၤမ့ၢ်ဟဲပၠးကသု ကသုချံ ချံချံချံနၤ ကဲဖုလံ, တၢ်ဆၢကတီၢ်ဒီးတအိၣ်ခိးကညီဘၣ်တဲဝဲဒၣ်. အအံၤန့ၣ် ကဲမံနီၤ, နမ့ၢ်မံနီၤန့ၣ်နီၤ ပိာ်နခိၣ်လၢမုၢ်နုာ်တကပၤ ဖုလံတဲဝဲ. တဘျီန့ၣ် အပုၢ်ဒ့ခွါန့ၣ် မံနီၤဝဲလၢအီထီန့ၣ်နီၤ, မံနီၤဝဲအီထီလီၤ ပာ်ဝဲခိၣ်လၢမုၢ်နုာ်တကပၤနၤဧၢ. ပာ်လၢမုၢ်နုာ်တကပၤလၢအဒ့ဖိန့ၣ် လၢအတၢ်ဆိကမိၣ်အတၢ်ထံၣ်ပူၤန့ၣ်နီၤ တၢ်တဘျီညါန့ၣ်န့ၣ်နီၤ သးကသံနီၢ်ကီၢ်ဧါ, သးကသံဂဲၤလိာ်ကွဲန့ၣ် တမ့ၢ်တၢ်လၢအရ့ဒိၣ်ဘၣ်. တမံၤမံၤတမံၤမံၤဒုး သးပာ်စုလီၢ်ခီၣ်ခိၣ်ဒုး သးကဘၣ်န့ၢ်ဘၣ်တဂၤဃီလီၤ. တုၤမ့ၢ်သးမ့ၢ်ပၢဘၣ်တဂၤဃီဒုး သးနီဒုး သးကဘၣ်နီၢ်စံၣ်လီၤလၢဟံၣ်ပူၤလီၤ. ကွၢ်ဝဲနီၢ်မဲာ်သၣ်န့ၣ် နံၤဝဲကမူၣ်ကမူၣ်နီၤနီၤ. အနီၢ်ဒုးလီၤဃာ်ဒံးပှၤကညီတကျၢၢ်ခိၣ်ကျၢၢ်ခံ ပှၤငီငါအီပီအီပီန့ၣ်နီၤ. တဘျီဒီး မ့မ့ၢ်ဖါတံၢ်အဖုသးပှၢ်န့ၣ် တဲအီၤတၢ်လံၤမုၣ် ကဲလဲၤဟံးန့ၢ်ဝဲဒၣ်ဖုန့ၣ် ကတဲာ်ကတီၤဘၣ်သးဝံၤလၢ် လၢဘၣ်ဃးလၢ တကီဖီန့ၣ်တဖီ တမှံတၢ်န့ၣ်တကဒိၣ် တၢ်တဲအီၤ. တဘျီန့ၣ် အဝဲလဲၤနီၤ လဲၤနီၤ ဟဲဟံးဒုးဝဲဖုန့ၣ်နီၤ. ဟံးဒုးဝဲဒၣ် မှံတၢ်န့ၣ်တဘိ ဒီးဝဲဒၣ် တကီဖီန့ၣ်တဖီ ဒီးပနဲဃီၣ်န့ၣ်တဘိနီၤ. တဘျီကဲဖုလံ ဒဲးဘံၣ်အီၤန့ၣ်စု ဒ်သိးပှၤဘါတၢ်စတဲန့ၣ်နီၤ ဒ်သိးတၢ်လၢပှၤသံန့ၣ် ပှၤပျဲဒဲးဘံၣ်ဒီးစုဒံးဧါ. တဘျီန့ၣ် ဖုသးပှၢ်န့ၣ် ထးဝဲလူၢ်တခူၣ်န့ၣ်နီၤ ရိတၢ်အူတၢ်ပီလံနီၤ ရိနံနူ နံနူ နံနူနီၤ ပှၤတကၠိမုၢ်န့ၣ် ကလံၤဟဲအူဝဲလံ ကလံၤအီၣ်ဖူန့ၣ် ပှၤဘၣ်ညါပနဲတဘိန့ၣ် လဲၤမးဒ့ခံဒ့ဝီ ဒ့ခံဒ့ဝီ လီၤပံအီၤဒီးတလီၤပံဘၣ်နီၤ ဟဲလၢကဒ့ပီးန့ၣ်နီၤ. ပှၤတဘျီဒီး အမ့ၢ်အနီၢ်န့ၣ် လဲၤဟံးကဒီးနီၤ လဲၤယၢ်ထါဝါဝါတဘ့ၣ် လၢဖုသးပှၢ်မၢနီၤ ဒီးဟဲက့ၤကးဘၢလီၤပုၢ်ဒ့ခွါဃဲနီၤ. ကဲဖုလံဧၢ, အါထီၣ်နကိာ်ပူၤတဲဝဲဒၣ်. တဘျီန့ၣ်န့ၣ် ဖုသးပှၢ်န့ၣ် ပုၢ်နုာ်ဝဲစ့တဘ့ၣ်နီၤ စ့တဘးတၢ်လၢ အဝဲဒၣ်တၢ်ပိာ်ခွါန့ၣ်အကိာ်ပူၤန့ၣ်ဃဲနီၤ ကမၢထီၣ်ဝဲဃဲနီၤ ကမၢန့ၣ် ဖုသးပှၢ်န့ၣ် ရိဝဲတၢ်အူတၢ်ပီန့ၣ်နီၤ. ပှၢ်နီၤ တၢ်ပိာ်ခွါန့ၣ် တူၢ်ဘၣ်ဒီးစ့တဘ့ၣ်အချံၣ်န့ၣ် တလီၤဆီလီၤဝဲဒၣ်ယံာ်ကဲ ပှၤကမၢယံာ်ကဲဝဲနီၤ ချံၣ်န့ၣ်တကံ တကံ တကံ ကမၢဝဲဒၣ်လီၤနီၤ. ကမၢလၢဖုသးပှၢ်န့ၣ် ရိတၢ်အူတၢ်ပီတဖျၢၣ်ဖိန့ၣ်ဝံၤနီၤ ဝံၤလၢတၢ်တဲကဲဖုလံ ကနၣ်မ့ၢ်ထံနီၤ ဖုကတဲပၠးနၤ ကနၣ်မ့ၢ်ထံ အအံၤန့ၣ်နီၤ တၢ်ဆၢကတီၢ်လၢနဂီၢ်ဒုးတအိၣ်အါအါဘၣ်နီၤ နမ့ၢ်လဲၤတဲဒၣ်နတပၢ်န့ၣ် တၢ်ဆၢကတီၢ်ဒုးအိၣ်ဒၣ်ဖဲပနဲတဘိအံၤလီၤ. ပနဲဘိအံၤမ့ၢ်လီၤပ့ၤဒုး နဟဲက့ၤဘၣ်လၢၤဘၣ်. ခံမံၤတမံၤန့ၣ် တချုးပနဲကလီၤပ့ၤဘၣ်န့ၣ် ဖုဒုးကတဲပၠးနၤ နမ့ၢ်နၢ်ဟူဒီးဖုအကလုၢ်သီၣ်တၢ်န့ၣ် ဟဲက့ၤအီၤမ့ၢ်ဖျ့ ဟဲက့ၤအီၤမ့ၢ်ချ့ နမ့ၢ်ဟဲက့ၤန့ၣ်ကွၢ်လီၤနခီၣ်ထံး တၢ်မ့ၢ်သီၣ်မ့ၢ်သဲ ပှၤမ့ၢ်ကိးအိၣ်တ့ၢ်နၤသ့ၣ်မ့ၢ်ဂ့ၤန့ၣ် ကနၣ်ဃုာ်တဂ့ၤ မ်တခိၣ်တဂ့ၤ စိလီၤခိၣ်ဒီးဟဲက့ၤအီၤ တၢ်တဲအီၤဖုလံ. အဃိန့ၣ် တိၢ်နီၣ်မၤဃါအီၤ နတဘၣ်လိၣ်သးဒ့ဒီတဂ့ၤ. ဝဲတဲကတၢၢ်လီၤန့ၣ်နီၤ ပှၤဖုသးပှၢ်န့ၣ် ဝဲဖီၣ်လီၤမဲာ်ပၢ်ခိၣ်လီၤန့ၣ် ဝဲဖိးဘံၣ်လီၤဝဲန့ၣ် အဝဲဘံၣ်မဲာ်တဘျီန့ၣ် ဖုသးပှၢ်န့ၣ်ရိဒီးတၢ်အူတၢ်ပီလံနၤဧၢ. ဖုသးပှၢ်န့ၣ်နရိဒီးရိ ရိဒီးရိ ရိတဖျၢၣ်ဖိတၢ်အူတၢ်ပီလၢအလီၢ်ခံကတၢၢ်တပိာ်န့ၣ် ကတၢၢ်န့ၣ် ပှၤဖဲန့ၣ်သတူၢ်ကျါနီၤ တၢ်လီၤတိၢ်လီၤဆီကဲဒၣ်နၤဧၢ. မ့မ့ၢ်လၢတၢ်ပိာ်ခွါတၢ်ယၤအဂီၢ်န့ၣ် လီၤဃာ်ဒီးပှၤအိၣ်တၢ်ခံးကျါမ့ၢ်အိၣ်လီၤပ့ၤဆွံ လၢတၢ်ခံးသူနီၤ ချံၣ်တကံၢ်မးလၢအဂီၢ်န့ၣ်နီၤ. ပှၤနၤ တကၠိဖိန့ၣ် လီၤဃာ်မးအိၣ်လၢတၢ်ဖးဖီလီၤတဲာ်လၢတၢ်ခံးသူကျါန့ၣ်နၤဧၢ. ပှၤတကၠိဖိန့ၣ် အဝဲကၠီၣ်မဲာ်သၣ်ကယီ ကယီကယီ ဝဲဖုး မၤဆၢဖုးနၤ န့ၢ်အီၤဒုးလဲၤလၢကျါလံနၤဧၢ. တမ့ၢ်လီၤနီၢ်ခိလီၤ လဲၤလၢကျါလံ အကျါန့ၣ် လဲၤဆၢထၢၣ်ဝဲလၢကျဲမုၢ်ဂီၤဖးဒိၣ်တဘိန့ၣ်နၤ. လဲၤတုၤဝဲကျဲမုၢ်ဂီၤန့ၣ် ပကတဲမးခဲန့ၣ်န့ၣ်ဘၣ်နီၤ မုၢ်ဆါမုၢ်နၤတတဲဝဲယံၤဘၣ် ပဆိကမိၣ်ဘၣ်ဒီးကမ့ၢ်မုၢ်နၤမုၢ်ဆါကကၠိယီၤသၢနၤနီၤ. ထံၣ်ဝဲကျဲတဘိန့ၣ်နီၤ ပှၤကျဲတဘိန့ၣ် လဲၤညါတဘိဘၣ်နီၤ ပျီခိၣ်ကျဲတဘိန့ၣ် တလဲၤမဲာ်ကွၢ်န့ၣ်နၤ. တဘျီဝဲလဲၤပၠးဝဲကျဲတဘိန့ၣ်နၤ လဲၤလဲၤလဲၤတၢ်န့ၣ် ဖးလီၤတိၢ်လီၤဆီညါ ကျဲန့ၣ်ဒီးဖးထီကံၢ် မ့မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤ လဲၤလဲၤလၢနီၢ်ခိဒံးဘၣ်ဒီး ကဘၣ်တဘျုးဒံးတဘျုးသီနၤ. မ့ၢ်တၢ်တခါန့ၣ် မ့ၢ်လၢတၢ်အူတၢ်ပီအကၠိဟီ မ့ၢ်လိၣ်လၢဟဲလၢအတၢ်ဝံအကဝံအကလၤဟီ တယၤတဘၣ်ဘၣ်နၤ. တကၠိဖိန့ၣ် လဲၤန့ၣ် ကွၢ်ကၠိဝဲဖျါလၢ ဒ်သိးပှၤတဝီန့ၣ်နီၤ ဒ်သိးပှၤတ့ဝဲတၢ်သူၣ်ထီၣ်ဖးထီတဖျၢၣ် လၢတၢ်သူၣ်ထီၣ်ဖးထီဖျၢၣ်န့ၣ် ပှၤတ့လၢလၢနၤဧၢနၤ အိၣ်ဒၣ်ဒီးမိၢ်ဝဲဒၣ်ဖးဒိၣ်ဖျၢၣ်ဖဲန့ၣ် အိၣ်ဒီးမိၢ်ဖးဒိၣ်ဖျၢၣ်န့ၣ် အဝဲလဲၤဝဲန့ၣ် တၢ်ကသွံ ကသွံခဲန့ၣ် တၢ်ခံးခံးကပီၤပီၤ ခံးခံးကပီၤပီၤနၤ. တဘျီတၢ်ပိာ်ခွါန့ၣ်လဲၤဝဲန့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ် ပှၤထံၣ်ဒၣ်လၢကြဲးဖးဒိၣ်ခံဘ့ၣ်န့ၣ် လၢကြဲးဖးဒိၣ်ခံဘ့ၣ်အမဲာ်ညါန့ၣ် တၢ်တဲဝဲဒၣ် အိၣ်ဒီးဖုသးပှၢ်ဖဲန့ၣ်တဂၤနၤဧၢနၤ. ပှၢ်ဖုသးပှၢ်န့ၣ် မဲာ်သၣ်လီၤပျံၤလီၤဖုးနၤ အလိၤန့ၣ်လီၤကဒီးတၢ်ပူၤလီၢ်ပူၤတ့နၤဧၢ တကၠူကၠူတအံၣ်ဘၣ်နၤဧၢ. ဘျီဒုးကွၢ်ဖုသးပှၢ်န့ၣ် ဝဲဖုးမၤဆၢပှဲၤနၤ. ဖုသးပှၢ်န့ၣ် ဘၣ်နီၢ်ကကဲဝဲဒၣ်ပှၤကညီဃ့ဝဲဒၣ်တၢ်ခိတၢ်သွဲဒီးကၠိကၠိယၤသၢနၤ. တဘျီတၢ်ပိာ်ခွါလဲၤဝဲဘူးထီၣ် ဘူးထီၣ်ဘူးထီၣ် တဘူးတယံၤဒီးဖုသးပှၢ်တၢ်န့ၣ်ဘျီဒုး ဟးလူၤကွၢ်တၢ်ကလံၤကျါကလံၤကျါနၤ. တဘျီန့ၣ် ဖုသးပှၢ်န့ၣ်သံကွၢ်န့ၣ် နကလဲၤဖဲလဲၣ်တၢ်လံၤ. ပှၢ်နၤ ဝဲနၢ်ဟူဝဲဖုသးပှၢ်န့ၣ်ကျိန့ၣ် အဝဲဖုးမၤဆၢဖုးနၤ. တမ့ၢ်ဘၣ် ဖုတဲဝဲသးကလဲၤလၢတၢ်မဲာ်ညါန့ၣ်တဲဝဲဒၣ် အဃိန့ၣ်ဒီးသးကလဲၤအိၣ်သကိးသးပၢ်တထံၣ်ဧါ တၢ်တဲအီၤ. တဘျီန့ၣ်ဒီးဖုသးပှၢ်န့ၣ်တဲကဒီးန့ၣ်နီၤ နမ့ၢ်အဲၣ်ဒိးလဲၤန့ၣ် နကဘၣ်ဟ့ဝဲဒၣ်တၢ်ဘူးတၢ်လဲတၢ်ခိတၢ်သွဲ, နလဲၤကျီလီၤယဲန့ၣ်တန့ၢ်ဘၣ်. ဖုသးပှၢ်န့ၣ်တဲကတၢၢ်လီၤန့ၣ် ဖုသးပှၢ်န့ၣ်ယိၤဝဲစုနၤဝဲနၤ. ပှၢ် တဘျီလၢတၢ်ပိာ်ခွါတဂၤန့ၣ်နီၤ အဝဲလူၤဘၢဝဲအဆ့ကၤထၢၣ်ပူၤဧါ မ့ၢ်အဖျီၣ်ခံထၢၣ်ပူၤဧါ တၢ်တဲလူၤဘၢဝဲဒၣ်န့ၣ် တထံၣ်ကျိၣ်စ့နီတဘၣ်နၤ. ပှၢ် တဘျီဝဲနီၣ်ဘၣ်လၢတချုးဝဲဟဲလီၤဝဲန့ၣ်နီၤ သရၣ်ဖုသးပှၢ်န့ၣ် ပာ်နုာ်ဝဲစ့တဘးလၢအကိာ်ပူၤန့ၣ်နီၤ. တဘျီဒီးဝဲခးလီၤဝဲနၤ, ခးလီၤကဲဝဲက့တဘးနီၤ ဝဲဟ့ၣ်လီၤဝဲဖုသးပှၢ်တဂၤန့ၣ်နီၤ. တဘျီဒီးဖုသးပှၢ်န့ၣ် ဖီၣ်ထီၣ်ဝဲဒၣ်ပှၤစ့တဘ့ၣ်န့ၣ် ဝံၤဘျီဒီးဖုသးပှၢ်န့ၣ် ထိးကၠီလၢဆ့ကၤလၢပူၤန့ၣ်ထီၣ်ပူၤန့ၣ် ခြဲးနီၤ. တဘျီန့ၣ်ဖုသးပှၢ်န့ၣ် အုၣ်ထီၣ်န့ၢ်အီၤခြဲးလံ. ဖုသးပှၢ်အုၣ်ထီၣ်ကြၢးလီၤ ဖုသးပှၢ်န့ၣ် ဝဲအိၣ်ဒီးအလ့ၣ်ဖဲန့ၣ်တခိၣ်နီၤ, ပှၤလ့ၣ်တခိၣ်န့ၣ်န့ၣ် တဒိးဝဲတဆံဘၣ်နၤဧၢ, ဘၣ်ဆၣ်အလ့ၣ်တခိၣ်န့ၣ် ဖျါလီၤဒီးတၢ်ဝံတၢ်ကျါ တၢ်ကသွံကသွံသူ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 နၤ. ဘျီဒီးဖုသးပှၢ်န့ၣ်တဲထီၣ်န့ၣ်, ကဲ ဖုလံၤ, ဒၢးထီၣ်ပၠးဖုခံ. ဖုသးပှၢ်န့ၣ်တဲကတၢၢ်လီၤဒီးဝဲထီၣ်ဝဲဒၣ်ဖဲပှၤလ့ၣ်ပူၤနၤ, ထီၣ်တုၤလၢဝဲလ့ၣ်ပူၤလၢဖုသးပှၢ်န့ၣ် ဟဲက့ၤနီၣ်ဝဲလ့ၣ်န့ၣ်နီၤ, တကၠိၢ်ဖိန့ၣ် ဖုသးပှၢ်န့ၣ် ဝဲတရူးဝဲဒၣ်ဒွဲလဲဖိဆံးလီၤဒီး ကလုၢ်သီၣ်ထီၣ်လံနၤဧၢ. မတၤတဂၤဒံၣ်ဖိဟဲတဂၤလဲၣ်, ဟဲဟံးန့ၢ်တထံၣ်. မတၤတဂၤဒံၣ်အဖိဟဲတဂၤလဲၣ်, ဟဲကွၢ်က့ၤတထံၣ်. ဖုသးပှၢ်န့ၣ်တဲကတၢၢ်န့ၣ်နီၤ, ပှၤတဘျီဒီး မ့မ့ၢ်လၢတၢ်ခိတၢ်ဃၢၤ မ့ၢ်လၢလၢၢ်ကဆိးဧါ, မ့ၢ်လ့ကဆိးဧါ, သ့ၣ်ခီၣ်ထံးဝၣ်ခီၣ်ထံးဧါ, မ့ၢ်လၢကျဲကပၤနၤဧၢ, တၢ်ပိာ်ခွါတဂၤန့ၣ် ထံၣ်အီၤဒ်ပှၤ အဝဲဖုးမၤဆၢဖုးနၤ, ထံၣ်ဒၣ်ပှၤကူပှၤကညီန့ၣ်နီၤ, ဆ့ၣ်နီၤတအိၣ်, ဆၢထၢၣ်တအိၣ်နၤ, ဟဲဂီၤတၢ်ခိၣ်သၣ်ဃံတအိၣ်, က့ၤနုာ်တအိၣ်န့ၣ်နီၤ, ပှၤကညီသ့ၣ်တဖၣ်န့ၣ် တမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤဘၣ်. တနီၤနီၤဒ်ဖျါလီၤဂာ်ဒီး ပှၤကညီမုၢ်ဆ့ၣ်မုၢ်ဂီၤတနီၤ ဖျါဝါသံဝါပဲာ်, တနီၤနီၤန့ၣ် အမဲာ်သၣ်ချံန့ၣ်ဂီၤဟူဒီး အသွံၣ်ကျိၤမဲာ်သၣ်ချံန့ၣ် ဂီၤမးတဘိတဘိတဘိနၤ, တနီၤနီၤန့ၣ် ကိာ်ဘိဒ်တဖုၣ်ဘၣ်, တနီၤနီၤန့ၣ် ဆ့ၣ်နီၤဃ့အီၣ်တၢ်လၢကျဲအိၣ်ဒီးတနီၤယဲနၤဧၢနၤ, ပှၤကွၢ်ဒ်ဒီး ဟံၣ်ဒိၣ်ကျိၤသၣ်အိၣ်တနီၤ, တနီၤနီၤန့ၣ် ပှၤဟံၣ်တအိၣ်ဘၣ်အိၣ်တနီၤ, ဒီးအတၢ်န့ၣ်လီၤကမၢကမၣ်ယဲဒီး ဆိကမိၣ်သး ဒီးပှၤအိၣ်လၢပျုၤကီၢ်သ့ၣ်တဖၣ်ဒီး အိၣ်ဒီးပှၤကဲဒိၣ်အိၣ်ယံၤ, ပှၤဖှီၣ်ပှၤယာ်အိၣ်ယံၤ, ပှၤလီၤကမၢကမၣ် ကွၢ်ဒ်လီၤပျံၤဒ်လီၤပျံၤနၤ တၢ်မၤပာ်ဆူၣ်ထီၣ်သးဒီးလၢာ်လၢ်နၤ, အဝဲလဲၤလဲၤလဲၤဖုသးပှၢ်န့ၣ် တဲကဒီးလံနီၤ, မတၤတဂၤဒံၣ်ဖိဟဲတဂၤလဲၣ်, ဟဲကွၢ်တထံၣ်. မတၤတဂၤဒံၣ်ဖိဟဲတဂၤလဲၣ်, ဟဲကွၢ်န့ၢ်တထံၣ်. တဲကတၢၢ်န့ၣ် တကၠိၢ်ဖိန့ၣ် လူၤတၢ်ကပၤထံန့ၣ် ဖံသးပှၢ်ဟဲစံၣ်ထီၣ်ဖိတဂၤနၤဧၢနၤ, ဘၣ်ဒီးနၤ ပှၤ တၢ်ပိာ်ခွါဖိန့ၣ် ဝဲထံၣ်ဒ်ဖုးမၤဆၢဘုးဒီး ထံၣ်ဝဲဖံသးပှၢ်တဂၤန့ၣ် အမဲာ်သၣ်ဒ်ဝါသံဝါပဲာ်, အလိၤန့ၣ် ဖိလိဖိဃဲၣ်, တလီၤဆီဒီးဒ့ၣ်သွံၣ်အဘ့ၣ်ဘၣ်နၤဧၢနၤ, တဘျီန့ၣ် ဖံသးပှၢ်န့ၣ် တဲထီၣ်တၢ်တၢ်သူၣ်တမုာ်သးတမုာ်ဒံးအီၤ ပှၤသူၣ်အ့န့သးအ့န့တကၠိၢ်နၤဧၢ, ဖံသးပှၢ်န့ၣ်တဲဝဲဒၣ် ဖဲလဲၣ်ဖံလံၤ, နကလဲၤက့ၤက့ၤဖဲလဲၣ်ဧါ, နကဲမတၤတဂၤလဲၣ်, နဘၣ်ဘူၣ်မၤတၢ်တဘၢဘၢ နဘၣ်ဟဲမၤလၢပျုၤကီၢ်န့ၣ်, နမုၢ်နံၤထီၣ်ဘးဒီးတထီၣ်ဘးဒီး ဘၣ်လဲၣ်နဘၣ်ဟဲယဲၢ် တဲပျးထဲ ပှၤနၤ ဖံသးပှၢ်န့ၣ်တဲကတၢၢ်လီၤဒ်န့ၣ် ပှၤဝဲကွၢ်န့ၣ် ဖံသးပှၢ်န့ၣ် ဝဲတဲတၢ်တၢ်ကလုၢ်တနီၤနီၤတကၠိကၠိန့ၣ်နီၤ တၢ်တဲအီၤဖံဧၢ, သးဟဲဖဲန့ၣ်နီၤ တမ့ၢ်လၢသးဟဲအၢအဲၣ်သီဘၣ်, သးဟဲအဲၣ်ဒိးဟဲအိၣ်သကိးဒၣ်သးပၢ်တထံၣ် ဒ်ဒၣ်အဃိန့ၣ် ဝံသးစူၤနီၤ မ့ၢ်နကဲဒၣ်မတၤတဂၤလဲၣ်, မ့ၢ်နကဲဒၣ်တဝီတဖျၢၣ်အံၤတဝီသးပှၢ်ဧါ, အဃိန့ၣ် ဝံသးစူၤ လဲၤဆှၢသးပၢ်တအိၣ်တထံၣ် သးတၢ်ကတိၤလၢအရ့ဒိၣ်အိၣ်အဃိန့ၣ်ဒီး သးအဲၣ်ဒိးတဲသကိးတၢ်လၢသးပၢ်လီၤ တၢ်တဲအီၤ ပှၤ တဘျီန့ၣ် ဖံသးပှၢ်န့ၣ် ကျဲၤကျါခိၣ်ကျဲၤကျဲၤလီၤ ဖံသးပှၢ်န့ၣ်တဲအီၤန့ၣ်နီၤ, ယၤဒုးယမ့ၢ်ဝဲဒၣ်ဖံဖးဒိၣ်, ပှၤကညီလၢဖုလၢဟဲဆှၢနၤတဂၤန့ၣ် ကဲဒၣ်ဖုဖးဒိၣ်, ပဒီမါဝၤခံဂၤန့ၣ် ကဲဒၣ်ပအိၣ်ခိးဒၣ်တၢ်သွၣ်ခိၣ်, တမံၤတမံၤဂ့ၤန့ၣ် ကဲ, နကဲတဲပျးယၤထံၣ်, နပၢ်န့ၣ်အမံၤဒ်လဲၣ်. ပှၤ သံကွၢ်တၢ်ပိာ်ခွါဖိ တၢ်ပိာ်ခွါဖိန့ၣ် လၢကကိးပျးဒီးပၢ်မံၤဒီး တဲဝဲတချုးတကၠိၢ်ဖိန့ၣ် အပၢ်န့ၣ်ကလုၢ်သီၣ်လီၢ်ခံလၢတၢ်ကပၤထံနၤ, ဟၢ, ဖိလီၤဖိခွါ, နဟဲလဲၤသ့တၢ်ဟီလီၤ. အ့ဒီးတၢ်လီၢ်တၢ်ကျဲသ့ၣ်တဖၣ်ဒီး ပှၤဟဲက့ၤလၢပှၤဝံပှၤကလၤဒီး ပှၤခိၣ်လီၤဘၢပှၤသံမးဒီးပှၤဟဲက့ၤဒီး နတၢ်နသံဟိဧါ. အပၢ်န့ၣ်ဟဲစံၣ်လီၤတူၢ် တူၢ်တူၢ်တူၢ်န့ၣ် အပၢ်န့ၣ်ဖိးဃုတ့ၢ်ထီၣ်န့ၣ်နီၤ, လၢတၢ်အဲၣ်တၢ်ကွံဘၣ်ဖိခွါနီၤ တၢ်သးသယုၢ်ဘၣ်ဖိခွါန့ၣ်နီၤ. တဘျီန့ၣ် အဖိခွါန့ၣ်တဲထီၣ်န့ၣ်နီၤ, ပၢ်ဧၢ တဲဝဲဒၣ်သးဟဲဖဲနအိၣ်ဒ်တဒံးဘၣ်ဂၤဘၣ် တဲဝဲဒၣ်သးဝဲဒၣ်သးသူၣ်ကိၢ်သးဂီၤယဲ, ခံမံၤတမံၤန့ၣ် နခိၣ်လီၤဘၢသဒၣ်န့ၢ်ဝဲဒီးချ့သဒံး နတတဲပာ်တၢ်ကတိၤတၢ်တီမံၤမံၤဘၣ်. အဃိန့ၣ် ပဒီပုၢ်ဝဲၢ်ခံဂၤဒီး ပအိၣ်လၢခံဒီး ပမၤတၢ်တဘၣ်တပိၤဘၣ် ဘၣ်ဃးလၢစုလီၢ်ခီၣ်ခိၣ်တကပၤန့ၣ်. အဃိန့ၣ် တမံၤမံၤတမံၤမံၤဒီး သးဟဲလၢနအိၣ်ဒီး သးအဲၣ်ဒိးဟဲတၢၣ်ပီၣ်တၢၣ်ပီလီၤနၤ, ပၢ်ဟဲဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး တၢ်တဲ လီၤပၢ်န့ၣ်ကွၢ်ဃီမဲာ်ကျဲၤကျဲၤကျဲၤကဲ, တမံၤမံၤန့ၣ် ပၢ်တဲ, နဟဲတုၤလၢပၢ်အိၣ်လံ, အဃိန့ၣ်လဲၤဆိဝဲကလၢပၢ်ဟံၣ် လဲၤမ့ၢ်တုၤလၢဟံၣ်ပူၤမးဒီး ပကတဲသကိးဒီးတၢ်တပဲာ်ဒီး တၢ်တဲအီၤ, အပၢ်ဃၣ်ဃီသးဒီး အပၢ်က့ၤဝဲန့ၣ်နီၤ. တဘျီဒီးဝဲလဲၤပျးဝဲပၢ်ခံနၤ, လဲၤပျးဝဲပၢ်ခံလီၤဝဲကွၢ်လီၤလီၢ်ခံနီၤ, ဖံသးပှၢ်ဒီးဖုသးပှၢ်ခံဂၤန့ၣ် အတၢ်နံၤလီၤကမူၤကမူၤတကၠိဖိန့ၣ်, လီၤကဒု, လီၤကဒု, လီၤကဒုတကၠိဖိန့ၣ် လီၤမၢ်လၢကလံၤကျါနၤဧၢနၤ. တဘျီဟဲပျးဝဲပၢ်ခံတကွ့ၢ်ကွ့ၢ်န့ၣ် တကးဒၣ်တသံကွၢ်တၢ်ပိၢ်တၢ်တဲနီတမံၤဘၣ်နၤ, ဟဲပျးကိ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 းဟဲဝဲလၢကျဲန့ၣ် တၢ်တဲဝဲဒၣ် ထံၣ်ဝဲဒၣ်ပှၤကူပှၤကညီတနီၤနီၤန့ၣ် ဖိဒံဖိသၣ်တအိၣ်, ပှၤသူၣ်က့သးပှၢ်တအိၣ်, ဒ်သိးတဲမုၢ်န့ၣ်နီၤ, တနီၤနီၤမဲာ်သၣ်န့ၣ်လီၤပျံၤလီၤဖုး, တနီၤနီၤန့ၣ် ဆ့ၣ်နီၤလီၤဃာ်ဒီးပှၤဆိးက့ဝဲဘၣ်တၢ်ဆါအၢန့ၣ်, တနီၤနီၤန့ၣ် ဃိၣ်သံဃဲၤသံ, တအီၣ်ဘၣ်တအီဘၣ်နၤနီၤ. တဘျီဒီးကွၢ်ဝဲခံခီယၢ်ပၤန့ၣ် ပှၤပှဲၤဒီးတၢ်လီၤကမၢလီၤကမၣ်နၤဧၢ, တဆိကမိၣ်ဝဲလၢသးပူၤနီတဘျီ, လၢညါအိၣ်ဒုးလၢာ်ခိၣ်ခါဒီးဆိကမိၣ်ဒၣ်, တၢ်လၢပှၤကညီန့ၣ် ပှၤသံန့ၣ် ပှၤဝံၤတၢ်မံၤလီၤ, ခါခါဒီးထံၣ်ဘၣ်ဝဲလၢအမဲာ်လံ. တဘျီဒီးလဲၤပျးဝဲပၢ်ခံန့ၣ်နီၤ, တဘျီန့ၣ်ဝဲလဲၤ, လဲၤ, လဲၤလဲၤန့ၣ် အပၢ်န့ၣ်လဲၤပတုာ်အီၤလၢ ဟံၣ်ဖးဒိၣ်ခံန့ၣ်တဖျၢၣ် ဟံၣ်သ့ၣ်ပၢ်အံၤလီၤနၤ. တဘျီန့ၣ်ကွၢ်ထီၣ်ဝဲဟံၣ်သ့ၣ်ပၢ်တဖျၢၣ်, လီၤဂာ်လၢထံၣ်ဘၣ်တဘျီနၤ ဟံၣ်သ့ၣ်ပၢ်တဖျၢၣ်န့ၣ် မ့ၢ်မတဂၤဟံၣ်လဲၣ်နၤ. ဆိကမိၣ်လီၤလၢသံကွၢ်သံဒိးတၢ်နီတမံၤယဘၣ်နၤ, တဘျီလဲၤထီၣ်ပျးဝဲဒၣ်ပၢ်လၢဟံၣ်ပူၤန့ၣ်နီၤ, လဲၤထီၣ်ဃီဝဲသွါဝံၤသး, သွါဝံၤသးတုၤလၢဟံၣ်ပူၤန့ၣ်နီၤ, ပှၤကွၢ်ဒီးဖဲအပၢ်ဟံၣ်ပူၤန့ၣ် မ့ၢ်တၢ်အီၣ်တၢ်အီန့ၣ် အိၣ်မးကလုာ်ကလုာ်ကလုာ်နၤ, ပှၤဘၣ်ဃးလၢထိၣ်ညၣ် ဆီညၣ် ထီညၣ်နီၤ, ပှၤအိၣ်ညါအကလုာ်ကလုာ်နၤ, လၢကိၣ်ဖိနီၣ်ဖိ မ့ၢ်ကိၣ်ပအံဘှၢ် ကိၣ်ငပီထိး မ့ၢ်ကိၣ်ကၠီၣ် မ့ၢ်မတၤဒုကၠီၣ် မ့ၢ်တၢ်အီၣ်တၢ်အီဒီးအိၣ်က့ၤ ကွၢ်ဒီးလၢပၢ်ဒီးမ့ၢ်ထံဖိနိဖိဧါ မ့ၢ်တၢ်ဆၢထံဧါနီၤနီၤ, ဖီကျီမနၤကျီ ပှၤဟံၣ်ပူၤန့ၣ် ပှဲၤဝဲဒီး တၢ်အီၣ်တၢ်အီနၤ, ပှၤဝဲကွၢ်န့ၣ် ဝဲသးဝံၤလီၤဘဲဘၣ်သးအီၣ်ကဒီးတၢ်ကဒီးက့နၤ, နသးကိၢ်အူသးကိၢ်သးဝံၤလီၤဘဲနၤဧၢ. တဘျီန့ၣ် ဝဲလူၤဖီၣ်ဝဲအပၢ်တၢ်အီၣ်တၢ်အီသ့ၣ်တဖၣ်နီၤ, ဖီတခါခါဒီးတဘၣ်, ဖီခံခါတဘၣ်နၤ, တၢ်အီၣ်တၢ်အီခါဒီး ဖီခါခါတဘၣ်နၤဧၢနၤ, ဖီလၢမ့ၤဖိထံဖိဒီးဖီတဘၣ်, ဖီလၢကိၣ်ဖိနီၣ်ဖိဒီးဖီတဘၣ်, ဖီကဒီးလၢတၢ်ထံတၢ်နိဒီးဖီတဘၣ်နၤ, ပှၤ တၢ်အံၤတၢ်ဖးလီၤကမၢကမၣ်နၤဧၢ. တဘျီဝဲဟးလူၤကွၢ်လူၤကွၢ်တၢ်ကတီၢ်န့ၣ် ထံၣ်ဝဲလၢဃိးသးတဖျၢၣ်နၤ, ထံၣ်လၢဃိးသးတဖျၢၣ်န့ၣ်ဘၣ်ပိာ်နၤ, မ့ၢ်ဃိးသးတဖျၢၣ်ဖီၣ်ကန့ၢ်ဧါ. တဘျီဝဲလဲၤဂီၤဖြီ, ဖြီဖြီဝဲဖီၣ်ဝဲဃိးသးတဖျၢၣ်န့ၣ် န့ၢ်မးကွၢ်နၤ, ပှၤ လၢန့ၢ်လီၤန့ၣ်န့ၣ် ပှၤဝဲ လီၤကမၢကမၣ်န့ၣ် အဝဲအီၣ်ဝဲဃိးသးထံန့ၣ် ပြီ ခုၣ်လီၤကဘၣ်လီၤကိညါကဲနၤ, ပှၤဘျီန့ၣ်သံကွၢ်န့ၣ်အပၢ်နၤ, အ့ဒီးပၢ်, မ့ၢ်တၢ်တခါအံၤမ့ၢ်တၢ်လီၤတိၢ်လီၤဆီရၤလဲၣ်နၤ, တၢ်အီၣ်တၢ်အီဖဲနဟံၣ်ပူၤဃီပူၤဒီး အိၣ်ဒီဒူၣ်ဒီထၢဒီး ဘၣ်ဃးလၢမ့ၤဖိထံဖိ, ဘၣ်ဃးလၢတၢ်ထံတၢ်နိဒုးဒီဒူၣ်ဒီထၢ, ဘၣ်မနုၤဃိသးဖီၣ်အီၣ်တဘၣ်ဘၣ်လဲၣ်ပၢ်နၤ. အပၢ်န့ၣ်ကျဲးကီးခိၣ်ကျဲးကျဲး ပၢ်ကတဲပျးနၤနၤနီၤ, ဟံၣ်တဖျၢၣ်လၢနထံၣ်ခါအံၤန့ၣ်နီၤ, လၢညါပၢ်အိၣ်မူဒံးခါန့ၣ် ပၢ်န့ၣ်လဲၤတ့ထီၣ်န့ၢ်သီခါဖၠၣ် လဲၤတ့န့ၢ်သရီန့ၣ် တဲဝဲဒၣ် ကဲဒၣ်ဖၠၣ်တဖျၢၣ်အံၤလီၤ တၢ်တဲအီၤ. ဘၣ်ဝဲနီၢ်ကဝဲ မ့ၢ်နီၤနၤ တၢ်ဖိလဲၣ်ဝဲဟံၣ်တဖျၢၣ်လီၤဃာ်သးထံၣ်အဘျီဘျီနၤ, ကဲသ့ၣ်ပၢ်ဒီဖျၢၣ်လီၤဒီး တ့န့ၢ်ဝဲဒၣ်သီခါဖၠၣ်န့ၣ်နီၤ. ဘျီန့ၣ် အတကးဒံးဘၣ်န့ၣ် အပၢ်တဲကဒီးနၤနီၤ, ကဲပၢ်တဲဧၢနီၤ, တၢ်လၢပကဲထီၣ်ပှၤကူပှၤကညီအံၤနီၤ, ဖဲပၢ်အိၣ်မူဒံးခါဒီး ပာ်သိၣ်ပာ်သီနၤမးမးလီၤ. ဖဲအိၣ်မူဒံးခါန့ၣ် မၤဘူၣ်မၤဘါဘၣ်က့ၤအီၤတၢ်နီၤ. အဃိန့ၣ် တၢ်အီၣ်တၢ်အီဖဲနဖီၣ်တန့ၢ်ဘၣ်သ့ၣ်တဖၣ်န့ၣ် အိၣ်ဒီးအကျိၤအကျဲအဂ့ၢ်အကျိၤဟဲဝဲဒၣ် ခီဖျိလၢတမ့ၢ်ပတၢ်ဘၣ်အဃိဒီး ပဖီၣ်တန့ၢ်ဘၣ်နီၤ. အဃိန့ၣ် တၢ်တမံၤမံၤလၢ်လၢ်လၢပမၤဘူၣ်န့ၣ် အဝဲက့ၤဆှၢကွံာ် က့ၤမၤဘျုးမၤဖှိၣ်ကွံာ်လၢပျုၤကီၢ်လီၤ. ပှၤတဲခီဖျိလၢတၢ်သ့ၣ်တဖၣ်တမ့ၢ်နတၢ်ဘၣ်အဃိဒီး နဖီၣ်တန့ၢ်ဘၣ်. ပၢ်မၤဘူၣ်တၢ်သ့ၣ်တဖၣ်န့ၣ် ဟဲက့ၤအိၣ်ဖှိၣ်ဖဲခဲလၢာ်လီၤ. န့ၣ်ဒၣ်ဒီး နဆိကမိၣ်ကွၢ်ထံၣ် မ့ၢ်နအိၣ်လၢဒုးလီၢ်ခိၣ်နမၤ ဖဲနမၤဘူၣ်မၤဘါမနုၤလဲၣ် တဲဝဲဒၣ်. ပှၢ်ဒီးဖိခွါန့ၣ် ဆိကမိၣ်ဒၣ်ဃဲၤဃဲၤ တၢ်မၤဘူၣ်မၤဘါလၢအဂုၤအဂၤဒီး တအိၣ်နီတမံၤနီဘၣ်လၢမၤဘူၣ်ဝဲဒၣ်မုၢ်ဂၤဖဲဃ့အီၣ်တၢ်ဃိးသၣ်တဖျၢၣ်န့ၣ် အိၣ်ဒၣ်တၢ်တဖျၢၣ်န့ၣ် မ့ၢ်နီၤယၤလီၤကမၢကမၣ်လၢအဂီၢ်ယဲၢ်. တဘျီန့ၣ် အပၢ်တဲအီၤ, အဃိန့ၣ် နမ့ၢ်က့ၤထီၣ်ဘၣ်လၢနတၢ်လီၢ်တၢ်ကျဲန့ၣ် မၤဘူၣ်မၤဘါမ့ၢ်နၢၤ, တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် ပသူကျိၣ်သူစ့ ပကတီၤဒ်မ့ၢ်လီၤတံၢ်လံ, ပတၢ်အိၣ်မူန့ၣ် ပှၤတဆိကမိၣ်နီတဂၤဘၣ်. တၢ်အိၣ်မူနီၢ်အံၤ ပသူနီၢ်ကသ့ၣ် ပကဘၣ်သူကတီၤယဲၢ်လီၤ. အဃိန့ၣ် ဖဲတၢ်အိၣ်ဒီးမူခါန့ၣ် ကဲဒၣ်တၢ်တစိၢ်တလီၢ်လီၤ. တုၤလၢမ့ၢ်သံလီၤန့ၣ် ကဲဒၣ်တၢ်လီၤထူလီၤယိာ် တၢ်တဲအီၤပၢ်တဲ. ကျဲးကျိးကျဲးကျဲး အဃိန့ၣ်ဒီး န့ၣ်ဒၣ်နတၢ်ဘူၣ်ဂ့ၤ, နတၢ်ခွဲးတၢ်ယာ်ဂ့ၤတမံၤ နတသံဒံးဘၣ်. ဘၣ်ဆၣ်သ့ၣ် နန့ၢ်ဘၣ်တၢ်ခွဲးတၢ်ယာ် နဟဲထံၣ်ဘၣ်တၢ်လီၢ်တၢ်ကျဲ တၢ်အိၣ်သးဝဲအံၤ ခါဆူမဲာ်ညါကကဲထီၣ်ကဒီးသးလၢနၤ. အဃိန့ၣ် ခါဆူမဲာ်ညါနမၤဘူၣ်မၤဘါမ့ၢ်ဆူ ပၢ်တဲနၤ. တဘျီဖိခွါန့ၣ်ကျဲးကးခိၣ်ကျဲးကျဲးကျဲး ဖိခွါန့ၣ်တဲဝဲပၢ်န့ၣ် ပၢ်ဧၢ, တမံၤမံၤမ့ၢ်ညီဒီး ပှၤနၤ သးကနၣ်နတဲတၢ်မုာ်နၤဧၢ, သးကတဲညါနၤလိၤလိၤလီၤ. သးဝဲဒၣ်ဒီးသးတၢ်ဆၢကတီၢ်ဒီးတအိၣ်လၢသးဂီၢ်အါအါဘၣ်. အဃိန့ၣ် ဘၣ်ဃးလၢနစုလီၢ်ခီၣ်ခိၣ်သ့ၣ်တဖၣ်န့ၣ် နကနီၤလီၤက့ၤလၢသးလဲၤသးနီၢ်န့ၣ်ဒ်လဲၣ်, နကဲတဲပျးသးတထံၣ် ပၢ်တဲဝဲဒၣ်. ပှၤနၤ တပၢ်န့ၣ် ဘျီန့ၣ် အပၢ်န့ၣ်ကွၢ်ဃီၤမဲာ်သၣ်န့ၣ် အပၢ်န့ၣ်သးတဖိလီၤ. ကဲ ပၢ်ဒုးဟီၣ်ခိၣ်လီၢ်န့ၣ် အိၣ်ဝဲဒၣ်ဘၣ်ဃးလၢစံာ်လီၢ်ကွဲးလီၤန့ၣ် အိၣ်ဝဲဒၣ်အဘ့ၣ်န့ၣ် 600 တဲဝဲဒၣ်, လၢဝဲ300 န့ၣ် ပၢ်ဟ့ၣ်လီၤနၤ, မ့မ့ၢ်လၢအိၣ်တီၢ်300 န့ၣ် ဟ့ၣ်လီၤက့ၤနနီၤ, ခီဖျိနနီၤန့ၣ် ဖဲပၢ်ဆိးက့ဆါဘှီ, ဆိးက့ဆါဘှီတဘျီလၢ်လၢ်န့ၣ် နနီၤန့ၣ် အံးထဲကွၢ်ထဲသးလီၤ. အဃိန့ၣ် နဖိမုၣ်နာ်က့သ့ၣ်ဒီး ဘျုးအိၣ်ဖှိၣ်လိာ်သး အဃိန့ၣ် ဟ့ၣ်လီၤက့ၤနနီၤန့ၣ် 300, နကစၢ်လဲၣ်န့ၣ် ဟ့ၣ်လီၤက့ၤ300 ဘၣ်တဲ ကဲ, မ့မ့ၢ်ဘၣ်ဃးလၢဟံၣ်တဖျၢၣ်န့ၣ်ဒီး ဘၣ်ဃးလၢတၢ်ထူးတၢ်တီၤလၢအဂုၤအဂၤမးပၢ်, မ့ၢ်အိၣ်ဒံးတကၠိကၠိဒံးဧါ, မ့ၢ်နကမၢပရဲၣ်ပကျဲၤပကနီၤလိာ်သးက့လဲၣ်ပၢ်. ပှၤအပၢ်န့ၣ် သူၣ်တမုာ်သးတမုာ်ဘၣ်နီၤ, ဆိကမိၣ်ဒၣ်ပၢ်န့ၣ်ဒၣ်လၢညါခီၣ်ထံးခီၣ်ဘိန့ၣ် အဲၣ်ဝဲဖိခွါဂ့ၤမး, ဖိခွါဟဲလၢအိၣ်ဒီးဆိကမိၣ်သးလၢကသံကွၢ်ဘၣ်မ့ၢ်နအိၣ်မ့ၢ်တၢ်အိၣ်သးမၤသးယဲလဲၣ်, မ့ၢ်ဘၣ်မၤဘူၣ်မၤဘါလၢနဂီၢ်န့ၣ် အိၣ်မံၤမံၤယါ က့န့ၣ်ဟီဒီး, တမ့ၢ်ဒီးအဝဲသံကွၢ်လၢဘၣ်ဃးလၢတၢ်ကပၤန့ၣ် အပၢ်န့ၣ်သူၣ်တမုာ်သးတမုာ်နာ်က့သ့ၣ် အပၢ်န့ၣ်တပာ်ဖျါဘၣ်. အပၢ်န့ၣ်ကျဲၤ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 ကဲ, ဘၣ်ဃးလၢဟံၣ်ဖးဒိၣ်တဖျၢၣ်န့ၣ်, ဟံၣ်သ့ၣ်ပၢ်ဖးဒိၣ်တဖျၢၣ်န့ၣ် မၤဘူၣ်လီၤက့ၤဒ်သီခါဖၠၣ်န့ၣ် ဃိလီၤက့ၤအီၤ ဘၣ်ဃးလၢသ့ၣ်ပၢ်မနၤပၢ်သ့ၣ်တဖၣ်န့ၣ် က့ၤတဲန့ၢ်သီခါ အတၢ်လီၢ်တၢ်ကျဲ အီၤ ခံမံၤတမံၤဘၣ်ဃးလၢဟံၣ်ထူၣ်ဖဲအခၢၣ်သးတထူၣ်န့ၣ် အဖီလာ်န့ၣ် ပၢ်ဒုးခူၣ်လီၤဝဲထူကတံၤန့ၣ် အိၣ်ဒၣ်အကတံၤန့ၣ် 10 ဘျဲၣ်ဘျဲၣ်ညါတဲဝဲဒၣ်. အဃိန့ၣ် တၢ်သ့ၣ်တဖၣ်န့ၣ် မၤဘူၣ်မၤဘါက့ၤခဲလၢာ်, နကမၤဘူၣ်မၤဘါလၢဖၠါသ့ၣ်မ့ၢ်ဂ့ၤန့ၣ်, နကမၤဘူၣ်မၤဘါလၢပှၤဖှီၣ်ဖိနီၢ်ဖိနီၢ်ယာ် ပှၤမၤတသ့အီၣ်တသ့သ့ၣ်တဖၣ်န့ၣ် အဂီၢ်သ့ၣ်န့ၣ်ခဲလၢာ်လီၤ. မ့မ့ၢ်တၢ်ဘူၣ်သ့ၣ်တဖၣ်န့ၣ်ကဲလီၤ ပၢ်တဲ ဘၣ်မနုၤပၢ်အိၣ်ဖဲဒုး ပၢ်ဒုးရဲၣ်ကျဲၤတၢ်လၢန့ၣ်ဒုး တသ့တၢ်နီတမံၤလၢၤဘၣ်. အဃိန့ၣ် တၢ်ခဲလၢာ်ခဲဆ့သ့ၣ်တဖၣ်ဒီး ပၢ်အးလီၤလၢနစုဘျီ. အဃိန့ၣ်ဒုး ကဲ နက့ၤကွၢ်ကျဲၤန့ၢ်ပၢ်တထံၣ် တဲဝဲဒၣ်. ပၢ် တဘျီန့ၣ် အပၢ်န့ၣ်တဲကတီၢ်နၤတကၠီၣ်ဖိန့ၣ် ထိၣ်တၢ်ယိာ်မ့ၢ်န့ၣ် ကိးထီၣ်လံနၤဧၢ လၢထိၣ်တၢ်ယိာ်ကိးထီၣ်န့ၣ် ပှၤတကၠီၣ်ဖိန့ၣ် ဖုသးပှၢ်လၢအိၣ်လၢခိန့ၣ် ကလုၢ်သီၣ်လံနၤဧၢ. ကဲ ဖုလံၤဧၢ, အံၤဒုးတၢ်ဆၢကတီၢ်တအိၣ်အါလၢၤဘၣ်ဖုတဲ, ဟဲက့ၤထီၣ်ကရီမ့ၢ်ဖျဲးအီၤ, ဟဲက့ၤထီၣ်ကရီမ့ၢ်ဖျဲး, အံၤဒုးပနဲကကတၢၢ်လီၤ. တဲန့ၣ်တကၠီၣ်ဖိလီၤန့ၣ် ပှၤဖုသးပှၢ်န့ၣ် ကိးဝံၤကိးက့ၤ, ကိးဝံၤကိးက့ၤနၤ, ပှၤတဘျီန့ၣ်ခိၣ်က့ၤခံက့ၤလံနၤဧၢ. ပှၤတဘျီန့ၣ်အပၢ်န့ၣ် တဲဝဲအပၢ်န့ၣ်နီၤ, ကဲပၢ်ဧၢ, သးဝဲဒၣ်သးတၢ်ဆၢကတီၢ်တအိၣ်လၢၤဘၣ်, ပၢ်သးကက့ၤလီၤတပဲဒီး တဘျီန့ၣ်အဝဲဟဲက့ၤလီၤဝဲဃီန့ၣ်နီၤ, ဟဲက့ၤလီၤဝဲဒၣ်ဃီလီၤလၢန့ၣ် ပှၤပကတဲမးဂုာ်လီၢ်ခံတကုာ် တကုာ်စိလီၤခိၣ်ဒီးဟဲက့ၤဝဲန့ၣ် ဟဲက့ၤနံၤဘၣ်ကမူ ကမူဆိကမိၣ်လၢသး မ့ၢ်တဘျီညါန့ၣ် ဘၣ်ဃးလၢတၢ်ဂ့ၢ်တၢ်ကျိၤလၢသးဟဲတဲဒၣ်လၢသးပၢ် ဘၣ်ဃးလၢစုလိၤခီၣ်ခိၣ်နီၤလီၤသ့ၣ်တဖၣ်အံၤန့ၣ် သးကပာ်လၢတၢ်ခူသူၣ်လၢသးကစၢ်ဂီၢ်တဂၤလီၤ. သးက့ၤထီၣ်မ့ၢ်တုၤလၢသးနီၢ်အိၣ်ဒီး သးကတဲသးနီၢ်လၢဘၣ်ဃးတၢ်ထူးတၢ်တီၤ တမံၤဂ့ၤမ့ၢ်သးပၢ်စုလိၤခီၣ်ခိၣ်သ့ၣ်တဖၣ်န့ၣ် သးပၢ်တဟ့ၣ်နၤနီတဘးဘးဘၣ်. အတၢ်ဟ့ၣ်လီၤလၢသးခဲလၢာ်လီၤ. အဃိန့ၣ် ကနီၣ်စံၣ်လီၤအနီၢ်လၢဟံၣ်ပူၤလီၤ. အဝဲနံၤဘၣ်ကမူကမူ ဘၣ်ဃးတၢ်ထူးတၢ်တီၤလၢပၢ်ခိၣ်လီၤဟံၣ်ဖီလာ် လၢကမၤဘူၣ်မၤဘါသ့ၣ်တဖၣ်န့ၣ် အဂီၢ်သ့ၣ်န့ၣ် ကဟံးဝဲတဂၤဃီလီၤ. ပကတဲဘၣ်မ့ၢ်တဲလၢဖုဒီး တၢ်သူၣ်လီၤသးကွံန့ၣ် လုၢ်ဘၢသးလံနီၤ. တဘျီန့ၣ်ဟဲက့ၤနၤ, ဟဲက့ၤ ဟဲက့ၤ ဟဲက့ၤဒီးဘူးဒီးကတုၤလံနီၤ, ကွၢ်ကၠီဝဲဒၣ်ကြဲးဖးလဲၢ်တဘ့ၣ်န့ၣ်ဒီး ပှၤဖျါထီၣ်လံ, တကၠီၣ်ဖိန့ၣ်ကလံၤအူထီၣ်လံနီၤ. ပှၤကလံၤအူန့ၣ် လၢမၤချံပံလီၤ တကၠီၣ်ဖိန့ၣ်ကြဲးအုထီၣ်သးလံနီၤ. ကြဲးအုထီၣ်သးန့ၣ် တၢ်တဲဝဲဒၣ် ကြဲးအုထီၣ်သးဒီးကတၢၢ်ဒုးကတၢၢ်လံနၤဧၢ, တၢ်မၤကဘၣ်က့ၤန့ၣ် အိၣ်ဒံးတစဲးဖိနၤ, ပှၤဖဲကထွဲထီၣ်ခီၣ်မ့ၢ်န့ၣ် တခါခံခါနၤ, ပှၤဒိကအိၣ်တၢ်ယိာ်ထိၣ်တၢ်ယိာ်တဘ့ၣ်န့ၣ် အတၢ်ဟဲဖျးဝဲလီၢ်ခံထံၣ်တထံၣ် မဲာ်ညါတထံၣ် လီၢ်ခံတထံၣ် မဲာ်ညါထံၣ်နၤ, ပှၤ အဝဲပဒိးပဒ့ၣ်အဒ်သိးတၢ်မၤတံာ်တာ်ဒ်သိးတၢ်အဲၣ်ဒိးမၢအိၣ်တ့ၢ်ဝဲန့ၣ်ယ့နၤဧၢ, ပှၤလၢဒိကအိၣ်ကိးဝဲခဲန့ၣ် နကနၣ်လီၤကုလီၤကညါတကၠီၣ်ဖိန့ၣ်လၢတၢ်လီၢ်ခံန့ၣ် တၢ်ကလုၢ်သီၣ်လံနၤဧၢ, အိၣ်တ့ၢ်ဒီးပှၤဖဲအံၤ အိၣ်တ့ၢ်ဒီးပှၤဖဲအံၤ အိၣ်တ့ၢ် အိၣ်တ့ၢ် ဒ်သိးဒီးတၢ်ဝံတၢ်ကလၤဖဲအိၣ်တ့ၢ်ဖဲပျုၤကီၢ်သ့ၣ်ဖဲန့ၣ် တၢ်ကွဲအိၣ်တ့ၢ်အီၤန့ၣ်နၤ, ပှၤ ကိးပသူလဲၤလိၤနၤ, ပှၤကိးပသူန့ၣ် ကိးပသူ ကိးပသူလီၤကနၤ, ပှၤကိးတကွၢ်လၢလီၢ်ခံဘၣ် တကွၢ်လီၢ်ခံဘၣ်နၤ, တကၠီၣ်ဖိန့ၣ် ဖုသးပှၢ်န့ၣ် ကလုၢ်သီၣ်န့ၣ်, ဖဲလဲၣ်တၢ်လံၤဖိ နမၤမတၤဒုဖဲလဲၣ်, နမၤယံာ်မၤနီၢ်သးဒီးယုၢ်ရ့ တၢ်ဆၢကတီၢ်လၢနဂီၢ်တအိၣ်အါလၢၤဘၣ်, ဟဲက့ၤထီၣ် ဟဲက့ၤထီၣ် ပှၤ ဖုသးပှၢ်န့ၣ် တဲကတၢၢ်န့ၣ် တၢ်တဲလၢခိန့ၣ်နီၤ, မ့မ့ၢ်လၢအနီၢ်တဂၤန့ၣ် ထုးထီၣ်ဝဲဒီတဘ့ၣ်နၤ, ထုးဒီတဘ့ၣ်လီၤဒီး ပှၤဝဲဂဲၤဆၢထၢၣ်ကယီကယီန့ၣ် အဝဲဆဲးလီၤတီတီ, ဖုသးပှၢ်န့ၣ် ချၢဃံဒီးချၢဃံန့ၣ် အဝဲဆဲးဝဲပှၤဒီတဘ့ၣ်ဒီး ကဘၣ်ဝဲဒၣ် တထါဘျဲၣ်ဘျဲၣ်ယဲနၤ ဒီတဘ့ၣ်န့ၣ် အဝဲဆဲးဝဲဒၣ်ဖုသးပှၢ်န့ၣ် ချၢဃံတထံၣ် လီၤညါကတၢၢ်တၢၢ်နၤဝဲနၤ, ပှၤဖုသးပှၢ်န့ၣ် လီၤဃံပြီၤနၤ, တဘျီဝဲထုးထီၣ်ဝဲဒီတဘ့ၣ်နၤ, ထုးဒီဘ့ၣ်န့ၣ် ဖုသးပှၢ်န့ၣ် အသွံၣ်န့ၣ်ခးဖြီဒီဘ့ၣ်န့ၣ် ပှၤပှဲၤဝဲဒၣ်ဒီးကုၢ်ပူၤန့ၣ်နၤ, ပမ့ၢ်တဲလၢအဒ့ဖိအိၣ်လၢပျုၤကီၢ်န့ၣ် တဘျီညါဝဲဖုမၤဆၢဖုနီၤ, ဖုမၤဆၢဖုလီၤကမၢကမၣ်ယဲနီၤ, ဖုသးပှၢ်ဖဲတၢ်ကိးမုၢ်ဟဲက့ၤတဂၤန့ၣ်ဒ်န့ၣ် အကလုၢ်န့ၣ်တသီၣ်လၢၤဘၣ်နၤဧၢ, သီၣ်ထီၣ်က့ၤလၢအနီၢ်ကလုၢ်နၤ, အနီၢ်နံၤမးနၤ ပှၤနံၤန့ၣ်လီၤဃာ်ဒီးပှၤသူၣ်ခုသးခု ပှၤကျၢၤသူၣ်ကျၢၤသးကၠိကၠိနၤဧၢ, နပှၤကနၣ်ဒ်န့ၣ် ပှၤဝဲဖုမၤဆၢဖုနၤ ဖုမၤဆၢဖုလီၤဒီး ပှၤဝဲ အဝဲထွဲဒီးခီၣ်လၢကျဲကျဲကဟဲက့ၤစံၣ်န့ၣ် ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဖဲလဲၣ်ဟဲက့ၤစံၣ်, ထွဲဒီးခီၣ်ဖဲလဲၣ်ထွဲဒီးခီၣ်န့ၣ် တၢ်တဲဝဲဒၣ် အအိၣ်ဒၣ်လီၢ်လီၢ်လီၤ ထွဲဒီးခီၣ်တနံၣ်လၢၤဘၣ် တကၠီၣ်ဖိန့ၣ် ကြဲးန့ၣ်ပ့ၤတံၢ်အသးန့ၣ် ကြီ တုၤမ့ၢ်ကြဲးပ့ၤတံၢ်အသးကြီမးန့ၣ် နဝဲသ့ၣ်ညါသးလံ တဘျီညါအနီၢ်ဒ်သ့ၣ်စးဖီဒီးလံနၤဧၢ, နတဘျီတဲ မၤကဲန့ၣ်တဂ့ၤ နီၢ်ဧၢ ဒ်ဝဲဒၣ်မၤကဲန့ၣ်တဂ့ၤ, ပှၤသ့ၣ်ညါသးလံနၤဧၢ တကၠီၣ်ဖိန့ၣ်အနီၢ်န့ၣ် လီၤ, နအိၣ်ဒီးနတၢ်ကူၣ်ဘၣ်ကူၣ်သ့ နသ့လံာ်သ့လဲၢ်တမ့ၢ်ဧါ, ပှၤငီငါလၢနၤဟီ တဲဝဲဒၣ်, တဘျီညါအံၤဘၣ်ဃးလၢပၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤ ကဲဝဲဒၣ်သးတၢ်ခဲလၢာ်လီၤ. ပှၤအဝဲတဲကတၢၢ်န့ၣ် နတကၠီၣ်ဖိန့ၣ် ပှၤမ့ၢ်ဘၣ်ဃးလၢတၢ်ဝံတၢ်ကျါဖဲတၢ်သွၣ်ခိၣ်ဖဲပျုၤကီၢ်သ့ၣ်တဖၣ်နီၤ, ပှၤနံၤထီၣ်ပျီၢ်ကဒီးသူၣ်ခုသးခုန့ၣ် ဒ်သိးပှၤ အဝဲအိၣ်တီၢ်န့ၣ် ဒ်သိးပှၤသူၣ်ခုသးခုနၤ နပမ့ၢ်တဲလၢအနီၢ်န့ၣ်နီၤ န့ၢ်ဝဲတၢ်ထူးတၢ်တီၤ ဘၣ်ဃးလၢကျိၣ်ဖိစ့ဖိ ဟီၣ်ခိၣ်လီၢ်သ့ၣ်မတၤန့ၣ် အနီၢ်န့ၣ်န့ၢ်ဝဲဒၣ်ခဲလၢာ်လီၤ. အနီၢ်န့ၣ်ကဲထီၣ်က့ၤဝဲသထ့ဖးဒိၣ်ဖဲန့ၣ် ဘၣ်ဃးလၢတၢ်ဟူးတၢ်ဂဲၤမၤသံပှၤကညီဖဲန့ၣ်ခံဂၤန့ၣ် တဒုးရၣ်လီၤဘၣ် တပျဲသ့ၣ်ညါညီနီတဂၤလၢၤဘၣ်. ဘၣ်ဃးလၢအနီၢ်ဂ့ၢ်ကျိၤန့ၣ် ပှၤတတဲလၢၤဘၣ်. မ့မ့ၢ်လၢအပုၢ်ဒ့ခွါတဂၤန့ၣ် တဘျီ အလီၤန့ၣ်လီၤသံဝါသံ, အနီၢ်န့ၣ်အူပ့ၤမ့ၣ်အူတကဲ, အနီၢ်န့ၣ်အူပ့ၤဝဲမ့ၣ်အူတကးဘၣ်န့ၣ် အနီၢ်န့ၣ် အကၠိၣ်န့ၣ် အနီၢ်ဆဲးဝဲလၢဒီဒ့နီၤ. အဃိန့ၣ် အသွံၣ်လီၤပှီၢ်ယုာ်နီၤ, လဲၤလၢပျုၤကီၢ်နာ်က့သ့ၣ် ပှၤအလိၤဖဲအကလၤလိၤန့ၣ်နီၤ, အိၣ်ဒီးဒီလီၢ်န့ၣ်တဆူ တဆူတဆူပှဲၤန့ၣ်မဲာ်ထံမဲာ်နိနီၤ. ပှၤတဘျီဒ်ဟဲက့ၤလံ, အဝဲဟဲလၢအပၢ်အိၣ်န့ၣ်နီၤ, ဟဲလၢအပၢ်အိၣ်န့ၣ်နီၤ ပှၤအပၢ်ကွၢ်လီၤန့ၣ် အပၢ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ်နီၤ အဂံၢ်ဂုာ်မးခိၣ်အံၤနီၤ. ပှၤလီၤဒိသၣ်ဝံၤလံ, ဘၣ်သးအီၣ်တၢ်တကဲလၢၤဘၣ်နီၤ. ပှၤလဲၤထီၣ်ဟံၣ်ပူၤန့ၣ် လူၤအီၣ်ဝဲအပၢ်တၢ်န့ၣ် လူၤဖီၣ်ဒီးလူၤဖီၣ် လူၤဖီၣ်လူၤဖီၣ်လူၤဖီၣ်တန့ၢ်ဘၣ်နီၤ. တၢ်တဲအီၤဖိခွါဧၢ, ဖိခွါတၢ်ခဲလၢာ်လၢနဂီၢ်ဒုးစဲးခံလံ. ဒ်သိးပၢ်တဲနၤအသိးန့ၣ် တၢ်သ့ၣ်တဖၣ်တမ့ၢ်လၢနတၢ်ဘၣ်. အဃိန့ၣ် ပကဲထီၣ်ဒီဖိပၢ်သ့ၣ်မ့ၢ်ဂ့ၤ, ပကဲဒီပုၢ်ဝဲၢ်နာ်က့သ့ၣ်ဂ့ၤ, ပကသူၣ်ကညီၤသးကညီၤသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်, တၢ်လၢတၢ်ဘူၣ်န့ၣ်တၢ်ဘူၣ်လီၤ, တၢ်လၢတၢ်ဒဲးဘးန့ၣ်တၢ်ဒဲးဘးလီၤ. ပှၤမၤဒီးပှၤန့ၢ်ဘၣ်ဝဲလီၤ. ပၢ်သးကညီၤနၤ ပၢ်ဘၣ်သးဟ့ၣ်လီၤနၤတၢ်အီၣ်တၢ်အီ, ဘၣ်ဆၣ်သနာ်က့ ပၢ်ဟ့ၣ်နၤတန့ၢ်ဘၣ်. ခီဖျိနအိၣ်လၢဒူလၢခိၣ်အခါခိ, ခီဖျိနအိၣ်ဒူလၢခိၣ်ချၢ လၢညါခါန့ၣ် နတမၤဘူၣ်မၤဘါဘၣ်, ပၢ်တဲနၤ. ပှၤအိၣ်လၢပၢ်ဟံၣ်ပူၤဒီးအိၣ်တသ့လၢၤဘၣ်. အဃိန့ၣ် ဘၣ်ဟးအိၣ်လၢသ့ၣ်ခီၣ်ထံးဝါခီၣ်ထံး ဒ်သိးဒီး ပှၤအိၣ်လၢပျုၤကီၢ်တနီၤနီၤဒီး အိၣ်မူဒံးခါဒီး တမၤဘူၣ်မၤဘါဘၣ်ဒ်သိးအီၤဘၣ်န့ၣ် အိၣ်ဒံးဒီဒူၣ်ဒံး. အဃိန့ၣ် ဘၣ်ဟးအိၣ်လၢဝါသီန့ၣ် ဘၣ်သၣ်ဝံၤလီၤဒိ. အဃိန့ၣ် သံအီၤဒီးတသံဘၣ်, ဘၣ်ကွဲးတၢ်ကိၢ်အူကိၢ်ဖးတၢ်သ့ၣ်တဖၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးကဒီးလၢတၢ်တဲတဖျၢၣ်အံၤလၢအခိၣ်တီမ့ၢ်ဝဲဒၣ် ပှၤလဲၤဃ့တၢ်စုလီၢ်ခီၣ်ခိၣ်လၢပျုၤပူၤနီၤ, ကတိၤတၢ်ဖဲလီၤ. ပမ့ၢ်ကနၣ်ထံထံန့ၣ် တၢ်တဲဖိတဖျၢၣ်န့ၣ် ဟ့ၣ်ပှၤတၢ်သိၣ်လိယဲလီၤ. တၢ်တမံၤဟ့ၣ်ပှၤတၢ်သိၣ်လိလၢ ပနကကဲထီၣ်ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ပှၤသ့လံာ်သ့လဲၢ်သ့ၣ်မ့ၢ်ဂ့ၤနီၤ, အဃိန့ၣ် တကြၢးလၢနကဘၣ်ဟးကွၢ်တလီၤပှၤကညီလၢ တကျၢၤလံာ်တကျဲဘၣ် တဘၣ်ကြၢးလၢဟးကွၢ်တလီၤပှၤတကျၢၤလံာ်တကျဲလၢသ့ၣ်တဖၣ်န့ၣ်တဂ့ၤ. ခီဖျိလၢပသ့လံာ်သ့လဲၢ်နာ်က့သ့ၣ်ဂ့ၤ ပအိၣ်ဒီးပတၢ်ကူၣ်ဘၣ်ကူၣ်သ့, တမ့ၢ်လၢပလၢပှဲၤလၢတၢ်ကိးမံၤဒဲးဘၣ်နီၤ. ခံမံၤတမံၤ ဘၣ်ဃးကဒီးလၢပအိၣ်ကဲထီၣ်ပှၤကညီအံၤနီၤနီၤ, ဖဲအိၣ်မူဒံးခါဒီး မၤတၢ်ဂ့ၤဘၣ်ကြၢးမၤတၢ်ဂ့ၤတၢ်ဝါလီၤ. သၢမံၤတမံၤအီၤဒ်န့ၣ် တၢ်လၢတၢ်ထူးတၢ်တီၤ ဘၣ်ဃးလၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤဒ်န့ၣ် မ့ၢ်လုၢ်ဘၢက့ၤပှၤကညီအသးန့ၣ် ဒီပုၢ်ဝဲၢ်သ့ၣ်မ့ၢ်ဂ့ၤ, ဒီဖိပၢ်ဒီဖိမိၢ်သ့ၣ်မ့ၢ်ဂ့ၤန့ၣ်, တုၤမ့ၢ်တၢ်သ့ၣ်တဖၣ်န့ၣ် မ့ၢ်လုၢ်ဘၢက့ၤအသးန့ၣ် ကွၢ်နီၣ်လီၤက့ၤသးတဘၣ်ဘၣ်. မ့ၢ်ဘၣ်မၤသံလိာ်သးနာ်က့သ့ၣ် မၤသံလိာ်သးတိၤလီၤ. တၢ်သ့ၣ်တဖၣ်န့ၣ်နီၤ ဒီးဖုတၢ်န့ၣ်တဲဝဲဒၣ်အသိး ဖဲပအိၣ်မူပကဲဒံးပှၤကညီအခါန့ၣ်နီၤ ပဘၣ်သူအတၢ်အိၣ်မူလၢတၢ်ပလီၢ်သူၣ်ပလီၢ်သး. အဃိန့ၣ်ဒီး မၤစၢၤမ့ၢ်သ့တကဲးန့ၣ် မၤစၢၤ. အဃိန့ၣ် တၢ်သ့ၣ်တဖၣ်ဒီး ပှၤတနီၤနီၤကသ့ကွၢ်ယၤဒီး အီၤ နဲ FS Karen Story နဲနတဲတၢ်သ့ၣ်တဖၣ်န့ၣ် နသိၣ်နသီတၢ်သ့ မ့ၢ်နကစၢ်မၤလၢပှဲၤသ့ဒီးယၤနီၤ. ယၤဒ်ယကတဲနသုလိၤလိၤလီၤ. ယမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤဒ်သိးနၤလီၤ. ယတမ့ၢ်ဒၣ်သရၣ်သမါဘၣ်, ယတမ့ၢ်ဒၣ်ပှၤလၢပှၤဒိၣ်ပှၤထီတၢ်နီတမံၤဘၣ်. ယမၤဒ်သိး ယတဲနာ်က့သ့ၣ် ယမၤတန့ၢ်ဘၣ်. ဘၣ်မနုၤဃိလဲၣ် ယမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤလီၤ. ဘၣ်ဆၣ်သနာ်က့ဒီး တၢ်တဲအိၣ်ဒီးယတဲလီၤ. စၢၤဂုာ်ကျဲးစၢးဒီး ယအဲၣ်ဒိးဂုာ်ကျဲးစၢးမၤယံၤ ကန့ၢ်တဘျီဘျီ တန့ၢ်ဘၣ်တဘျီဘျီလီၤနၤနီၤ. အဃိန့ၣ် တၢ်တဲဖိတဖျၢၣ်ဒီး ကနၣ်မုာ်နၢ်ကဲလံ, မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤလီၤနၤ. အဃိန့ၣ်ဒီး တၢ်ဆၢကတီၢ်လၢပဂီၢ်ဒုးတအိၣ်လၢၤဘၣ်, ပကမၤပတုာ်ဆိဝဲယဲပှဲၤပှဲၤလီၤ. လၢခံတနံၤဒီးမးနီၤ ပကဟဲတဲကဒီးလၢသီမဲာ်ညါတဖျၢၣ်ဒီး, အဃိန့ၣ် မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.